ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ တနံၤညါအံၤဟီဒုန့ၣ် အခိၣ်တီမ့ၢ်ဝဲဒၣ် မုၢ်နၤခီအဆၢကတီၢ်န့ၣ် တဘၣ်ဟးထီၣ်လၢသဝီအချၢဘၣ်. မ့ၢ်ပကစးထီၣ်လဲၤလၢပတၢ်တဲလီၤနီၤ. လၢမုၢ်နၤတၢ်ခံးအဆၢကတီၢ်န့ၣ် ပှၤဒုးကလၤခံဂၤ, ပှၤဒုးကလၤခံဂၤအံၤန့ၣ် ဆှၣ်တရံးဝဲဒၣ် သဝီအက့ဒဲဒီး အဝဲသ့ၣ် ဖုကပာ်ဝဲဒၣ်သဝီအတီၤဒီး ဟးထီၣ်ခူသူၣ်လၢသဝီအချၢန့ၣ်လီၤ. မ့မ့ၢ်လၢ signboard တဘ့ၣ်, လၢ signboard တဘ့ၣ်အလိၤန့ၣ် ကွဲးလီၤအသးလၢ မုၢ်နၤခီအဆၢကတီၢ်န့ၣ် တဘၣ်ဟးထီၣ်လၢသဝီအချၢဘၣ်. Signboard အလံာ်မ့ၢ်ဖျၢၣ်သ့ၣ်တဖၣ်အံၤ လီၤဂာ်ဒ်သိးဒီး တြီဝဲဒၣ် ပှၤဟးထီၣ်ခူသူၣ် ပှၤသဝီဖိလၢအဟးထီၣ်ခူသူၣ်ခံဂၤအံၤန့ၣ်လီၤ. ပှၤခံဂၤလၢအဟးထီၣ်ခူသူၣ်လၢသဝီအချၢအံၤန့ၣ်နီၤ တဲဝဲဒၣ်လၢ သးက့ၢ်, ယၤဒုးယပျံၤတၢ်တပှၢ်လီၤ. အဝဲသ့ၣ်ဒီသကိးခံဂၤ, အသကိးဝဲတဂၤတဲအီၤဒ်န့ၣ်အဃိသတးဒီး, မ့မ့ၢ်လၢအသကိးလၢဝဲတဂၤအီၤဒုန့ၣ် တဲက့ၤအီၤလၢ သကိးထိန့ၣ်, နၤတဂၤအံၤသ့ၣ်ယါ, တမ့ၢ်ဖိဒံတမ့ၢ်ဖိသၣ်, အါ, သးက့ၢ်, ယၤနာ်က့သ့ၣ်န့ၣ် ပှၤကညီလီၤ. ယဘူၣ်တၢ်ထဲလဲၣ် ယမၢးထဲလဲၣ်နာ်က့သ့ၣ်န့ၣ်, မ့မ့ၢ်တဲပြဲၢ်န့ၣ် ယပျံၤတပှၢ်လီၤသကိးဧၢ. မ့မ့ၢ်လၢသးက့ၢ်အီၤဒုန့ၣ်, ယတဲနၤ, သီၣ်ဒိၣ်ဒိၣ်တဂ့ၤဒီး, ခဲကီးပှၤအိၣ်ခိးက့, ပှၤအိၣ်ခိးက့သ့ၣ်တဖၣ်န့ၣ် ကနီၣ်ထီၣ်သးဒီး, မၤမ့ၢ်ချ့, ပလဲၤတုၤချ့ချ့ဒီး ပဟးက့ၤဘၣ်ချ့ချ့တမ့ၢ်ဧါ, နဟးထီၣ်သူၣ်ကၠီၣ်သူၣ်ကၠီၣ်ဒ်လဲၣ်. ပအိၣ်လၢသဝီချၢယံာ်ယံာ်တဂ့ၤဘၣ်, မၤမ့ၢ်ချ့အီၤ. ထိညံၣ်န့ၣ်နီၤ, ကးပ့ၤဃာ်အကိာ်ပူၤဒီးအစုညါသးဘျီဒုန့ၣ်, အမဲာ်ချံသ့ၣ်တဖၣ်ဟးကွၢ်တၢ်လၢအလီၢ်ခံလၢအကပိာ်ကပၤဒီး, လၢတၢ်ပျံၤတၢ်ဖုးအပူၤန့ၣ်, ပျးထီၣ်ဝဲဒၣ်သးကံၢ်အခံန့ၣ်လီၤ. အဘၢၣ်စၢၤယံၤထီၣ်ဒီးသဝီတစဲးဖိဘျီဒုန့ၣ်, ထိညံၣ်န့ၣ်, တဲဝဲဒၣ်အသကိးသးဒံၣ်လၢ, သးဒံၣ်, ခီဖျိလၢနတဲယၤကါအံၤကါန့ၣ်ဘၣ်အဃိသတးန့ၣ်, ယဟဲပိာ်နခံလီၤနီၤ. မ့မ့ၢ်လၢယၤန့ၣ်ဧါ, မုၢ်နၤခီဆၢကတီၢ်ကါအံၤန့ၣ်, သဝီချၢန့ၣ်တဲတဂ့ၤ, သဝီခိၣ်ထိးမးန့ၣ် ယဟဲတဘူၣ်ဘၣ်. မ့မ့ၢ်လၢသးဒံၣ်အီၤဒုန့ၣ်, အါ, ထိညံၣ်, နၤတဂၤအံၤနပျံၤထီဒၣ်ဒုလဲၣ်. အတမ့ၢ်ဘၣ်. လဲၣ်ယဲ, သးဒံၣ်ဧၢ, နတဲ, နဖုအံၤသ့းတပၢ်န့ၣ်, အတဲနၤန့ၣ် အနီၢ်ကီၢ်လီၤဧါ, အနီၢ်ကီၢ်လီၤတမ့ၢ်ဧါ. အါ, ထိညံၣ်ဧၢ, ထိညံၣ်, နၤတဂၤအံၤနပျံၤဖးထီဒၣ်ဒု, နလဲၤပိာ်ယခံမ့ၢ်တမုာ်ဘၣ်န့ၣ် အိၣ်တ့ၢ်, က့ၤဝံၤဆိဝဲန့ၣ်, ခဲကီးမး, တဘၣ်လိၣ်ပီၢ်ယၢ်လီၤနသးတဂ့ၤနီၤ, နကတဲဒီးလၢအ့ ယမ့ၢ်လဲၤပိာ်ဘၣ် တၢ်ဒ်အခံန့ၣ်ဝံၤလီၤ, ခဲကီးဒီးနကဟီၣ်နကယၢၤဒီးနကပီၢ်ယၢ်လီၤနသးဒီး ယကတဲနၤထိညံၣ်, နတၢ်အိၣ်မူအံၤ အတဘျဲဘၣ်နၤဒံးဧါ. မ့မ့ၢ်လၢမုၢ်နၤခီဒုန့ၣ်, ပဘၣ်မံလၢဒဲဖိကၠီၣ်ပူၤ, မုၢ်မ့ၢ်ဝါထီၣ်ဟီဒုန့ၣ်, ပဘၣ်လဲၤဝၢ်လီၤလၢစ့ခီပူၤ, ပဘၣ်မၤတၢ်မၤညါ, တုၤဒၣ်ဒဲးလၢကပ့ၤသ့ၣ်နၤသ့ၣ်ဝၢ်လီၤလၢပခံပူၤတတလီၤခံတလီၤမး, ပအီၣ်ဘၣ်မ့ၤတမ့ၢ်ဧါ. နမ့ၢ်အဲၣ်ဒိးစဲးအိၣ်မူသးကကါန့ၣ်ဒံးဟီဒုဒီး, တလိၣ်ပိာ်ယခံဘၣ်, က့ၤဝံၤဆိဝဲန့ၣ်, လၢခံမး တဘၣ်လိၣ်ဟီၣ်ဒီးယၢၤထီၣ်ဘျီဒုန့ၣ်, ပီၢ်ယၢ်လီၤသးတဂ့ၤ. ဖဲန့ၣ်နီၤ, မ့မ့ၢ်လၢအသကိးထိနံၣ်ဟီဒုန့ၣ်, အၢ တၢ်ဒ်ဧၢ, ယၤနာ်က့သ့ၣ်န့ၣ်, လၢယတၢ်အိၣ်မူပူၤအံၤဧါ, ယအဲၣ်ဒိးအိၣ်မူဘၣ်သးလၢ ဘီဘီညီညီ မုာ်မုာ်ခုၣ်ခုၣ်နီတဘျီက့ၤ. ခီဖျိလၢနတဲလၢန ဖုအ့သ့ၣ်တပၢ်န့ၣ် အတဲပျးနၤတၢ်လီၢ်တၢ်ကျဲအဃိသတးန့ၣ် ယၤနၤအံၤသ့ၣ်န့ၣ်ဧါ, ယပာ်ဒူထီၣ်သးပာ်ဆူၣ်ထီၣ်သးလီၤဒုန့ၣ် ယဟဲပိာ်နခံလီၤ. ဒီးသကိးခံဂၤ ဟးတခီခီဒီး တဲအါလိာ်သးတၢ်တခီခီဘျီဒုန့ၣ် ဃၣ်ကွၢ်လီၤတၢ်လၢအလီၢ်ခံတထံၣ်န့ၣ်လီၤ. အဘၢၣ်စၢၤယံၤထီၣ်ဒီးသဝီဖးဒိၣ်ညါလံမၢ်. တုၤလၢအဘၢၣ်စၢၤယံၤထီၣ်ဒီးသဝီမးဒီး ဒီသကိးခံဂၤ ထုးထီၣ်ဝဲဒၣ်မ့ၣ်အူသိဒၢတဖျၢၣ်ဘျီဒုန့ၣ် ဒွဲၣ်ကပီၤထီၣ်မ့ၣ်အူသိဒၢတဖျၢၣ်အံၤန့ၣ်လီၤ. မ့ၣ်အူသိဒၢတခါအံၤန့ၣ် အကဲဝဲဒၣ် တမ့ၢ်လၢပှၤဟးကၠီၤလၢမ့ၣ်အူသိဒၢလၢ ကလံၤမ့ၢ်ဟဲအလီၤပ့ၤန့ၢ်သ့ၣ်တဖၣ်န့ၣ် တမ့ၢ်ဘၣ်မးနီၤ. မ့ၣ်အူသိဒၢတခါအံၤ အဝဲအိၣ်လၢမဲာ်ကလၤကိပူၤ ပှၤဟးကၠီၤဝဲဒၣ်အိၣ်ဒီးအစုဖီၣ် အိၣ်တခါန့ၣ်ဧါနီၤ. ဒီးဝဲပှၤဒိကနၣ်တၢ်ဖိသ့ၣ် ယဆိကမိၣ်နသုကသ့ၣ်ညါလီၤမးနီၤ. မ့ၣ်အူဒၢတခါအံၤန့ၣ် ကလံၤဟဲထဲလဲၣ်ထဲလဲၣ် နစံၣ်ဖဲလဲၣ်စံၣ်စံၣ်နၤအံၤသ့ၣ်န့ၣ် အလီၤပ့ၤတန့ၢ်ဘၣ်နီၤ. ပှၤဒီသကိးခံဂၤအံၤန့ၣ် ဒွဲၣ်ကဲၤထီၣ်ဝဲဒၣ် မၤကပီၤထီၣ်ဝဲဒၣ် မ့ၣ်အူသိဒၢတဖျၢၣ်အံၤဧါဒီးနီၤ. ဒီသကိးခံဂၤ အဝဲသ့ၣ်ဟးကအိၣ်တဖၢမီးဘျီဒုန့ၣ် တၢ်ဒ်န့ၣ်နီၤ အဝဲတီခိၣ်ရိၣ်မဲဒီး က့ၣ်လီၤဝဲဒၣ်လၢစုထွဲတကပၤ လၢပှၢ်တဖျၢၣ်အပူၤန့ၣ်လီၤ. လၢစုထွဲတကပၤအံၤန့ၣ် နီၢ်ကီၢ်ကၢ်န့ၣ် ကျဲတအိၣ်နီတဘိဘၣ်. သနာ်က့သ့ၣ်န့ၣ် တၢ်ဒ်န့ၣ် အဝဲဃုထၢဝဲဒၣ်လၢစုထွဲကျဲတဘိဒီး ဝၢ်လီၤလၢတပီၤလၢ်ပူၤအဃိသတးန့ၣ် အသကိးထိၣ်ညံၣ်နၤအံၤသ့ၣ်န့ၣ်နီၤ အတၢ်ဘၣ်လူၤပိာ်အခံန့ၣ်လီၤ. တုၤလၢအဝဲသ့ၣ်နုာ်လီၤလၢ ပှၢ်တဖျၢၣ်အပူၤဘျီဒုန့ၣ် မ့ၢ်သ့ၣ်လၣ်အုၣ်သ့ၣ်လၣ်ဃ့သ့ၣ် အကၠိနၢထီၣ်ဧါဒုတဲတဘၣ်ဘၣ်. တၢ်နၢတမုာ်အါအါဘၣ်. တၢ်နၢပိာ်နၢပိာ်ဘၣ်အဝဲသ့ၣ်တခါ တဲဝဲဒၣ် သ့ၣ်ထူၣ်ဝၣ်ထူၣ်သ့ၣ်တဖၣ်အံၤ ကလံၤတဟဲဘၣ်ဘျီဒုန့ၣ် အိၣ်ညါဂၢၢ်တပၢၢ်ကလာ် လၢမုၢ်နၤတၢ်ခံးအကျါ နကွၢ်ထီၣ်သ့ၣ်ထူၣ်ဝၣ်ထူၣ်သ့ၣ်တဖၣ်အံၤန့ၣ် အိၣ်ညါဂၢၢ်တပၢၢ်ဘှ့ၣ်ဘှီၣ်ဒီး လီၤဂာ်ဒ်သိးဒီးမုဆိုးကစီၤခးအီၣ်တၢ်မံၤလၤန့ၣ်လီၤ. ဒီးသကိးခံဂၤန့ၣ် အဝဲသ့ၣ်ဟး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 ဒီး ဘၣ်ကိးထံၣ်ထံၣ်န့ၣ် လီၤဂာ်ကၢ်ထီၣ်ဒီး တၢ်ဒုးကလးသူသူမးနီၤ, တၢ်ကလးသူသူ တၢ်သဝံသူသူသ့ၣ်တဖၣ်အံၤန့ၣ် စံၣ်ဖျးလၢအဝဲသ့ၣ်ကပၤတထံၣ်ထံၣ်, အလီၢ်ခံတထံၣ်ထံၣ်, အဖီခိၣ်တထံၣ်ထံၣ်ဒီးအမဲာ်ညါတထံၣ်ထံၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ထိၣ်ညံၣ်န့ၣ်နီၤ စံးဝဲဒၣ်အသကိးတၢ်ဒ်လၢ တၢ်ဒ်, ယတနာ်အီၣ်နၤဘၣ်ဒုတမ့ၢ်ဘၣ်နီၤ. နတဲလၢ နဖုအ့သ့းတပၢ်န့ၣ် အတဲပျးနၤတၢ်လီၢ်ဒီး အမၢနလဲၤတၢ်လီၢ်န့ၣ် နတိၢ်နီၣ်ဘၣ် မ့ၢ်နသ့ၣ်ညါနီၢ်ကီၢ်က့ၤဧါ. တၢ်ဒ်ဧၢ, ယကတဲနၤ, တၢ်သူသူသ့ၣ်တဖၣ် ဟးဖျးလၢပလီၢ်ခံပမဲာ်ညါပဖီခိၣ်, ယဆိကမိၣ်အခီၣ်ထံးခါ, ယဆိကမိၣ်လၢမ့ၢ် တၢ်သီၣ်လၢအံၤလၢန့ၣ် မ့ၢ်ဆၣ်ဖိကီၢ်ဖိသ့ၣ်သီၣ်ဟီဧါ. မ့ၢ်ဝဲလဲၣ် တၢ်ဒ်ဧၢ, အကဲ တၢ်ကလးတၢ်သဝံသူသူသ့ၣ်တဖၣ် အဖျါညါမ့ၢ်ဖုၣ်ဖုၣ်ထီထီဧါ, ဒီဒူၣ်ညါ တၢ်ဒ်, နတထံၣ်ဧါ, နတသ့ၣ်ညါနီတမံၤဧါ တၢ်ဒ်. ယၤဒုး လၢယသးပူၤန့ၣ် ယတူၢ်ဘၣ်တမျိုးယဲနၤ တၢ်ဒ်, ယတူၢ်ဘၣ်လၢယသးပူၤန့ၣ် လီၤဂာ်ကၢ်ထီၣ်ဒီး တၢ်ကီတၢ်ခဲကဘၣ်ဘၣ်တခါခါလီၤ တၢ်ဒ်. တၢ်ဒ်ဧၢ, ပက့ၤဟီယၤသကိး, ဟါ, ပက့ၤဟီယၤ. ထိၣ်ညံၣ်ဧၢ, ပကက့ၤထီၣ်ကလဲၣ်. ပဟဲတုၤလၢအံၤလံဒီး ပမ့ၢ်က့ၤလီၤဒုန့ၣ် ကဲထီၣ်တၢ်ခီလီၤလီၤလီၤတမ့ၢ်ဧါ. တဘၣ်လိၣ်နပျံၤတၢ်ဘၣ်. ယသ့ၣ်ညါ, တၢ်သဝံသ့ၣ်တဖၣ်န့ၣ် ဟးစံၣ်တဲၤလၢပကပီၤပကပၤန့ၣ် ယသ့ၣ်ညါထိၣ်ညံၣ်, သနာ်က့သ့ၣ်န့ၣ် ပာ်ဆူၣ်ထီၣ်သးသု. ကတုၤလီၤ, နီၢ်ထိၣ်ညံၣ်နီၤ, တၢ်လီၢ်လၢပကလဲၤခဲအံၤန့ၣ် ကတုၤလီၤ. တၢ်လီၢ်တလိၣ်န့ၣ် ယတလဲၤတုၤဘၣ်လီၤတံၢ်လီၤဆဲးဘၣ်နၤအံၤသ့ၣ်န့ၣ်, တၢ်လီၢ်လၢအဖုအ့သ့းမၢယလဲၤန့ၣ် ယသ့ၣ်ညါ, ခီဖျိလၢအအဲၣ်ဒိးဟ့ၣ်လီၤပှၤအဃိသတးန့ၣ်, အတဲပာ်ယၤ အမၢလီၤပာ်ယၤလီၤတံၢ်လီၤဆဲးလီၤ. အီၤနၤအံၤသ့ၣ်န့ၣ် အကအိၣ်ခိးဘၣ်ဖဲန့ၣ်လီၤ. အရ့ဒိၣ်လၢပကဘၣ်လဲၤလၢအအိၣ်တုၤလၢအတုၤ, ထိညံၣ်ဧၢ, ယကတဲနၤ, ပမ့ၢ်ထံၣ်လိာ်သးဒီးဖုအ့သ့းတပၤန့ၣ်ဘျီဒုန့ၣ် တၢ်ခဲလၢာ်န့ၣ်ဝံၤလံ. အဃိသတးန့ၣ် အရ့ဒိၣ်လၢပကဘၣ်လဲၤလၢဖုအ့သ့းတပၤန့ၣ်အိၣ် တုၤလၢအတုၤလီၤ. ပကဘၣ်လဲၤမ့ၢ်ချ့, တဘၣ်ဟးကွၢ်တၢ်လၢနခိၣ်နဃၢၤနကပိာ်ကပၤနီတမံၤတဂ့ၤ. ကွၢ်လီၤနကစၢ်ကျဲလိၤလိၤန့ၣ် လဲၤလိၤလိၤဟီ. ယကတဲနၤလၢအံၤသကိးထိညံၣ်, တၢ်တမံၤဂ့ၤတမံၤဂ့ၤ တမျိုးဂ့ၤတမျိုးဂ့ၤန့ၣ် နကန့ၢ်ဘၣ်အီၤအဂီၢ်ဒီး နကဘၣ်တူၢ်ဆါနသးတစဲးတမှဲၤဖိက့ၤတမ့ၢ်ဧါ. နီၢ်ကီၢ်ကၢ်န့ၣ်နီၤ, တၢ်ဒ်နၤဂ့ၤသ့ၣ်န့ၣ် အပျံၤတၢ်တကဲလၢာ်လံဘၣ်. အဝဲမ့ၢ်ပာ်ဖျါထီၣ်တၢ်ပျံၤတၢ်ဖုးလၢအသကိးထိညံၣ်အမဲာ်ညါန့ၣ်နီၤ, တမ့ၢ်လၢအဝဲသ့ၣ်ခံဂၤအံၤ လဲၤလၢဖုအ့သ့းအိၣ်ကတုၤလၢၤဘၣ်. အဃိသတးဒီးတၢ်ဒ်န့ၣ် အဝဲပာ်ဆူၣ်ထီၣ်သးဘျီဒုန့ၣ်နီၤ, ပာ်သးဒ်သိးဒီးတပျံၤတၢ်နီတမံၤဘၣ်ဘျီဒုန့ၣ် ဆဲးလဲၤကဒီးဝဲဒၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် တၢ်သီၣ်ဒ်သိးဒီးမ့ၢ်တၢ်ကအုသီၣ်ဧါ, မ့ၢ်တၢ်နံၤသီၣ်ဟီဧါ, မ့ၢ်တၢ်အံၣ်အုထါသီၣ်ဟီဧါ, မ့ၢ်ဘျီဒုန့ၣ်နီၤ, လီၤဂာ်ကၢ်သိးဒီးမ့ၢ်ပှၤတဲကသွံသွံကပာ်ဖးတၢ်သီၣ်ဟီဧါ. တၢ်သီၣ်သ့ၣ်တဖၣ်အံၤန့ၣ် နတဲအီၤအခီပညီသ့အမျိုးမျိုးကလုာ်ကလုာ်, သီၣ်ညါန့ၣ် မ့ၢ်သီၣ်ကလဲၣ်မးန့ၣ် တဲတဘၣ်လၢၤဘၣ်. သီၣ်လီၤဘ့ၣ်တဃဲးဒီး သီၣ်လီၤသူၣ်ချံၣ်လီၤသးချံၣ်လီၤဒိၣ်မး. တၢ်ကအုကစွါ တၢ်နံၤတၢ်ဟီၣ်သီၣ် တၢ်တဲကသွံကဖးတၢ်သီၣ်သ့ၣ်တဖၣ်အံၤန့ၣ် ဘူးလီၤဒီးအဝဲသ့ၣ်ဒီသကိးခံဂၤအံၤတထံၣ်ထံၣ်, သီၣ်ယံာ်ထီၣ်က့ၤတထံၣ်ထံၣ်, သီၣ်ဘူးတၢ်တံၢ်လၢအဝဲသ့ၣ်နၢ်ကုပူၤတထံၣ်ထံၣ်, ဒီသကိးခံဂၤ ဟးလူၤဒီအနၢ်တခီခီဒီး ဟးတခီခီန့ၣ်လီၤ. တၢ်အံၤန့ၣ် ဖိသၣ်ဟီၣ်သီၣ်, ဖိသၣ်ဟီၣ်သီၣ်တခါလီၤတမ့ၢ်ဘၣ်. လီၤဂာ်ကၢ်သိးဒီးပှၤပိာ်မုၣ်ဟီၣ်သီၣ်ယဲ မ့ၢ်ကၢ်န့ၣ် တၢ်အံၤကဘၣ်မ့ၢ် အဒီဖိမိၢ်ခံဂၤဟီၣ်သီၣ်သု, အဖိဒီးအမိၢ်ဟီၣ်သီၣ်လီၤသု. ဖိသၣ်ဟီၣ်သီၣ်ဒီးအမိၢ်ဟီၣ်သီၣ်အံၤန့ၣ် လီၤဂာ်ကၢ်သိးဒီး တၢ်ဟီၣ်သီၣ်လီၤဘူးဒီးအဝဲသ့ၣ်နၤဧၢနီၤ. မၤသးကၢ်သိးဒီးတၢ်ဟီၣ်သီၣ်ဖဲအကပၤအလီၢ်ခံလီၤနၤ. လၢမုၢ်နၤခီဆၢကတီၢ် နၢ်ဟူဘၣ်တၢ်ဟီၣ်သီၣ်တၢ်နံၤသီၣ်လၢပှၢ်ပူၤကါအံၤဘျီဒုန့ၣ် တၢ်ဒ်ဒီးထိညံၣ်ခံဂၤ ခိၣ်ကဖီနၢ်ကဖီထီၣ်န့ၣ်လီၤ. အဝဲသ့ၣ်ဆဲးဟးတကၠိၢ်ဖိဘျီဒုန့ၣ် တၢ်ဟီၣ်သီၣ်တၢ်နံၤသီၣ်အကစၢ်အမုၢ်လံၤမုၢ်ပှၢ်န့ၣ် အိၣ်ဝဲဒၣ်ဖဲအဝဲသ့ၣ်ခံဂၤအံၤ အမဲာ်ညါန့ၣ်လီၤ. တၢ်ဟီၣ်သီၣ်တၢ်နံၤသီၣ်အကစၢ်အံၤန့ၣ် မ့ၢ်ဝဲဒၣ်ပိာ်မုၣ်တဂၤ, ပိာ်မုၣ်တဂၤအံၤန့ၣ်နီၤ အခိၣ်ဖုရူဒီးကးဘျီဒုန့ၣ် အသီခါဒီးတၢ်ကူတၢ်သိးလၢအညၣ်ပရူၢ်ညၣ်က့ညၣ်ခီဘျီဒုဒီး လၢအစုလိၤန့ၣ်နီၤ ကၠီၤဃာ်ဝဲဒၣ်ဒီး ဖိသၣ်ဖိတဂၤန့ၣ်လီၤ. ဖိသၣ်ဖိတဂၤအံၤဟီဒုန့ၣ် လီၤဂာ်ဒ်သိးဒီး ဘၣ်တၢ်ဘံထီၣ်ဃာ်အီၤဒီးကသွံဘျီဒုန့ၣ် မၤသးကၢ်သိးဒီး ပိာ်မုၣ်ဖိတဂၤအံၤန့ၣ် ဒုးအီၣ်အဖိအဖိနုၢ်ဘျီဒုန့ၣ်နီၤ ဂဲၤဆၢထၢၣ်ဝဲဒၣ်လၢအဝဲသ့ၣ်အမဲာ်ညါန့ၣ်လီၤ. ကျဲလၢအဝဲသ့ၣ်ကဘၣ်လဲၤဝဲဒၣ်တဘိအံၤအမဲာ်ညါန့ၣ်နီၤ ပိာ်မုၣ်ဖိတဂၤအံၤ ဂဲၤဆၢထၢၣ်ဝဲဒၣ်ဖဲကျဲပူၤတီတီန့ၣ်လီၤ. မ့မ့ၢ်လၢထိညံၣ်ဟီဒုန့ၣ် လၢတၢ်ပျံၤတၢ်ဖုးပူၤ အီၤနၤအံၤသ့ၣ်န့ၣ် အဝဲဟဲထီၣ်ခါန့ၣ်နီၤ ပၢ်ဒီးအဒီတဘ့ၣ်ယဲ ထိညံၣ်န့ၣ် ဖီၣ်ဃာ်အဒီတိၢ်လၢဃံးဃံးဘျီဒုဒီး ကရီကဒးလဲၤစံၣ်သုးဘူးဃီၤအသးလၢတၢ်တံၢ်အိၣ်န့ၣ်လီၤ. မ့မ့ၢ်လၢတၢ်ဒံၣ်န့ၣ် အီၤနၤအံၤသ့ၣ်န့ၣ် အပျံၤတၢ်တကဲလၢာ်လံဘၣ်. သနာ်က့သ့ၣ်န့ၣ်နီၤ အဝဲပာ်မၤသး ပာ်ဆူၣ်ထီၣ်သးလီၤဒုန့ၣ် အတဲသကိးထိညံၣ်လၢ ကဲ, အခါအံၤဒု လၢပမဲာ်ညါဃီတကပၤန့ၣ် နသ့ၣ်ညါတၢ်နထံၣ်တၢ်လီၤမ့ၢ်ဧါ. သနာ်က့သ့ၣ်န့ၣ် ဘၣ်ပာ်မၤသးဒ်သိးဒီး ပတထံၣ်တၢ်နီတမံၤဘၣ်. ဘၣ်ပာ်သးဒ်သိးဒီး ပတပျံၤတၢ်နီတစဲးဘၣ်ဘျီဒုန့ၣ် လဲၤလိၤလိၤ, ကွၢ်ကျဲတီတီ ဆိလီၤခိၣ်ကွၢ်ကျဲလိၤလိၤလီၤဒုန့ၣ် လဲၤတ့ၢ်တ့ၢ်ဟီယၤဒီးနီၤ တဘၣ်လိၣ်အိၣ်ပတုာ်ဘၣ်. တ တဘၣ်ဟးကွၢ်တၢ်လၢနကပိာ်ကပၤ, မ်ဒီးခိၣ်ကွၢ်တၢ်နီတမံၤတဂ့ၤ. တၢ်ဒ်န့ၣ် တဲကျၢၤဘၣ်ဝဲဒၣ်ထိၣ်ညံၣ်ဒ်န့ၣ်န့ၣ်လီၤ. စးထီၣ်ဖဲန့ၣ် အဝဲသ့ၣ်ဒီသကိးခံဂၤ တသီၣ်တသဲတတဲတၢ်နီတဖျၢၣ်လၢၤဘၣ်ဘျီဒုန့ၣ် လဲၤဖျးဝဲဒၣ်လၢ ပိာ်မုၣ်တဂၤအံၤအမဲာ်ညါတီတီန့ၣ်လီၤ. သူၣ်တကဲးသးတကဲးမးနီၤ, ခိၣ်ကဖီနၢ်ကဖီ ပျံၤတၢ်တကဲလံဘၣ်, စုတနီၤခီၣ်တနီၤဘၣ်သးစံၣ်နာ်က့ၤသ့ၣ်န့ၣ် အဝဲသ့ၣ်ပာ်မၤသးမးနီၤ, ဒ်သိးဒီးတပျံၤတၢ်နီတမံၤဘၣ်ဘျီဒုန့ၣ် ဘၣ်လဲၤဝဲဒၣ်ဖဲ ပိာ်မုၣ်ဖိတဂၤအံၤအမဲာ်ညါတီတီန့ၣ်နီၤ. ဖဲလၢအဝဲသ့ၣ်လဲၤဖျးဖဲ ပိာ်မုၣ်ဖိတဂၤအံၤအမဲာ်ညါအဆၢကတီၢ်န့ၣ် တဲဝဲဒၣ် လီၤဂာ်ဒ်သိးဒီးတၢ်သံနၢအုၣ်ဃီမးနီၤ, တၢ်နၢအုၣ်နၢပိာ်ထီၣ်တထံၣ်န့ၣ် လၢတူၢ်တန့ၢ်ကိးတကဲဘၣ်န့ၣ်နီၤ, နၢအုၣ်ညါန့ၣ် တဲတသ့တဲတဘၣ်လၢၤဘၣ်. တုၤလၢအဝဲသ့ၣ်ခံဂၤထလၢထီၣ်က့ၤ ပိာ်မုၣ်တဂၤအံၤဘျီဒုန့ၣ် ဖဲန့ၣ်အဆၢကတီၢ်န့ၣ်နီၤ, ပိာ်မုၣ်ဖိတဂၤဟီၣ်ဒီးတသီၣ်လၢၤဘၣ်, ဟီၣ်တသီၣ်လၢၤဘၣ်, တၢ်တသီၣ်လၢၤနီတမံၤလၢၤဘၣ်. လၢပှၢ်တဖျၢၣ်အပူၤအံၤန့ၣ်နီၤ, ကလံၤအီၤဒီးတဟဲလၢၤဘၣ်. သ့ၣ်လၣ်အူတဘ့ၣ်မးတဟိးဘၣ်မးနီၤ, တၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်ဘှ့ၣ်ဘှီၣ်ဘျီဒုန့ၣ်, အိၣ်ဝဲဒၣ်ဘှ့ၣ်ပြံကလးန့ၣ်လီၤ. မ့မ့ၢ်လၢတၢ်ဒ်န့ၣ်နီၤ, သ့ၣ်ညါဝဲဒၣ်လံ, တၢ်အံၤဒုး တၢ်လီၤဝဲသ့ၣ် တၢ်မၤဝဲသ့ၣ်တခါခါလံ. တမ့ၢ်တၢ်အိၣ်သးမုၢ်ဆ့ၣ်ဂီၤဟါလၢၤဘၣ် တၢ်အံၤဒုး. သနာ်က့သ့ၣ်န့ၣ်နီၤ, တၢ်ဒ်န့ၣ် ခီဖျိလၢအဝဲလီၤကီသးတၢ်လၢ ဖုအံသံးတပၤန့ၣ် ကဟ့ၣ်လီၤအဝဲသ့ၣ်အဃိသတးဒီး တၢ်ဒ်န့ၣ်နီၤ ပာ်ဆူၣ်ထီၣ်သးဒီး ဂုာ်ကျဲးစၢးခါထီၣ်အခီၣ်ခါလၢ တၢ်မဲာ်ညါနၤအံၤသ့ၣ်န့ၣ်, မ့မ့ၢ်လၢအသကိးထိၣ်ညံၣ်ဟီဒုန့ၣ် သူၣ်ချံၣ်လီၤသးချံၣ်လီၤဘျီဒုန့ၣ်နီၤ, အနီၢ်ခိဒီတဂၤလၢအလိၤချံၣ်လီၤအစုချံၣ်လီၤလၢာ်လံ. သနာ်က့သ့ၣ်န့ၣ်နီၤ အဝဲကက့ၤအီၤဒီးက့ၤတဘူၣ်, မ့ၢ်ကက့ၤအီၤဒီးဘၣ်က့ၤဖးယံာ်ညါ, ဘၣ်က့ၤသဂၢၢ်ဒီးပမုၢ်ကပိာ်မုၣ်ဒီးကၠီၤဒီးအဖိတဂၤ, ကဘၣ်က့ၤခီဖျိတၢ်ဝံတၢ်ကလၤသ့ၣ်နၤသ့ၣ်ဒီဒူၣ်ညါမးနီၤ. အဝဲကစဲးပိာ်တၢ်ဒံခံအီၤဒီး အသးဂံၢ်ဘါလၢကစဲးပိာ်တၢ်ဒံခံတအိၣ်လၢၤဘၣ်နၤအံၤသ့ၣ်န့ၣ်နီၤ, သးတဆူၣ်လၢၤဘၣ်နၤအံၤသ့ၣ်န့ၣ် မၤတဘၣ်လၢၤဘၣ်. လၢတၢ်သူၣ်ချံၣ်သးချံၣ်ပူၤမးနီၤ, လၢတၢ်တနီၤနီၤတရဲၣ်ရဲၣ်အပူၤန့ၣ် ဘၣ်စဲးပိာ်ဝဲဒၣ် အသကိးတၢ်ဒံအခံန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ထိၣ်ညံၣ်န့ၣ် အဝဲပိာ်ထီၣ်တၢ်ဒံအခံဘူၣ်ဘူၣ်တဘူၣ်ဘူၣ်, သနာ်က့သ့ၣ်န့ၣ်နီၤ, ထိၣ်ညံၣ်န့ၣ် အဝဲအဲၣ်ဒိးဃၣ်ကွၢ်လီၤလၢအလီၢ်ခံနၤ, မ့ၢ်တဲပြဲၢ်မုၣ်ကၠီၤဃာ်ဖိတဒုန့ၣ် မ့ၢ်အိၣ်တ့ၢ်ယ့ၢ်ကလဲၣ်ယါဒီးနီၤ, မ့ၢ်မၤယ့ၢ်အသးကလဲၣ်, မ့ၢ်ဟဲလူၤပိာ်ပခံဒံးဧါ, မ့ၢ်ကွၢ်ထွဲပှၤဒံးဧါယါဒီးနီၤ. ထိၣ်ညံၣ်န့ၣ် အဲၣ်ဒိးသ့ၣ်ညါတၢ်ဝဲအံၤအဃိသတးဒီး လၢတၢ်ပျံၤတၢ်ဖုးပူၤ, လၢတၢ်တနီၤနီၤတရဲၣ်ရဲၣ်အပူၤန့ၣ်နီၤ, ဃၣ်ကွၢ်လီၤတၢ်လၢအလီၢ်ခံတထံၣ်န့ၣ်လီၤ. တၢ်လၢအထံၣ်ဘၣ်ဝဲဒၣ်န့ၣ် ဖဲမုၢ်က တဲပြဲၢ်ပိာ်မုၣ်လၢအကၠီၤဃာ်အဖိတဂၤအံၤန့ၣ်နီၤ, ဖဲလၢအဝဲဃၣ်ကွၢ်လီၤ ဒီးမ့မ့ၢ်လၢတဲပြဲၢ်ဒီဖိမိၢ်ခံဒုဟီဒုန့ၣ်, ခံဂၤအံၤဟီဒုန့ၣ်, မိာ်ထီၣ်အခိၣ်ဒီး ကွၢ်ဃီၤတၢ်လၢ ထိၣ်ညံၣ်အိၣ်တပြၢဃီန့ၣ်လီၤ. ဖဲန့ၣ်နီၤ, တဲဝဲဒၣ် မ့မ့ၢ်လၢအမိၢ်တဂၤဟီဒုန့ၣ် အမဲာ်သၣ်လိၤန့ၣ်နီၤ, အိၣ်ဝဲဒၣ်ထဲလၢာ်လဲၤလဲၤန့ၣ်လီၤ. ပိာ်မုၣ်တဂၤအံၤ အမဲာ်ချံဖျိးကတိၤထီၣ်တပၤဘျီဒုန့ၣ်, အစုလၢဝဲတကပၤန့ၣ်နီၤ, မ့ၢ်မ့ၣ်အူအီၣ်ဧါဒုတဲတဘၣ်ဘၣ်. လီၤဘျိးလီၤခီဘျီဒုန့ၣ်နီၤ, တၢ်ဒ်သိးဒီးထီၣ်သူထီၣ် ဖျါအံၤလၢအဃံသ့ၣ်မနုၤသ့ၣ်တနီၤမးနီၤ, ထီၣ်သူထီၣ်လါဘျီဒုန့ၣ်, မ့မ့ၢ်လၢဖိလၢအကၠီၤဃာ်ဝဲဒၣ်လၢအသးနါပှၢ်လိၤတဂၤအံၤဟီဒုန့ၣ်နီၤ, အနါဒ့အီၤဒီးတအိၣ်ဘၣ်. ဖိသၣ်တဂၤအံၤ အမဲအိၣ်ညါကၠူပျံၤ, အမဲာ်ကွဲၢ်သ့ၣ်တဖၣ်န့ၣ် ဖျိးထီၣ်လၢတၢ်ချၢမးလီၤ တဲဝဲဒၣ်. မ့မ့ၢ်လၢအမိၢ်တဂၤဟီဒုန့ၣ်နီၤ, အပျ့ၤတဘ့ၣ်န့ၣ် လ့ၣ်လီၤသးညါန့ၣ် ဘိကတုၤလၢဟီၣ်ခိၣ်လိၤညါ. ဖဲန့ၣ်နီၤ ပိာ်မုၣ်ဖိတဂၤ ကၠီၤဃာ်အဖိစုတကပၤလီၤဒုန့ၣ်, အစုလၢမ့ၣ်အူအီၣ်တကပၤအံၤဟီဒုန့ၣ်နီၤ, ဝါဃီၤတၢ်လၢ တၢ်ဒံၣ်သ့ၣ် ထိၣ်ညံၣ်သ့ၣ်အိၣ်ဒီး ကိးကဒါက့ၤ, ဝါဃီၤစုဒီးကိးကဒါက့ၤ ထိၣ်ညံၣ်ဒီးတၢ်ဒံၣ်န့ၣ်လီၤ. ထိၣ်ညံၣ်တဂၤ န လၢတၢ်အိၣ်မူပူၤအံၤန့ၣ်နီၤ, တၢ်လီၤပျံၤလီၤဖုးဒ်အံၤ အတထံၣ်ဘၣ်နီတဘျီဘၣ်. တုၤလၢအထံၣ်ထီၣ်ဘၣ်တၢ်လီၤပျံၤလီၤဖုးတမီၣ်အံၤဘျီဒုန့ၣ်နီၤ, တဲဝဲဒၣ်ထိၣ်ညံၣ်တဂၤ, မ့ၢ်အကသါကမၣ်ကျဲဧါတဲတဘၣ်လၢၤဘၣ်နီၤ, ဖုးသံပျီၢ်ဂီၤဘျီဒုန့ၣ် ကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်န့ၣ်လီၤ. ဖဲန့ၣ် မ့မ့ၢ်လၢတၤဒ့ၣ်ဟီဒုန့ၣ်, အၢနီၤ, သကိးထိၣ်ညံၣ်တဂၤအံၤ ကလဲၤဟီလဲၣ်ယၤဒီး အဝဲဃၣ်ကွၢ်လီၤလၢအလီၢ်ခံတထံၣ်န့ၣ်နီၤ, ကၢ်သိးဒီးထိၣ်ညံၣ်ထံၣ်အသိးန့ၣ်, တၤဒ့ၣ်နၤအံၤသ့ၣ်န့ၣ် ထံၣ်ဘၣ်ဝဲဒၣ်တဲပြဲၣ်မုၣ်ဒီဖိမိၢ်ခံဂၤအံၤန့ၣ်လီၤ. တၤဒ့ၣ်နၤအံၤသ့ၣ်န့ၣ် ခီၣ်တကျၢၤလၢၤဘၣ်, ပျံၤတၢ်ညါန့ၣ် တကဲလၢၤဘၣ် သနာ်က့သ့ၣ်န့ၣ်နီၤ, အဝဲပာ်ဆူၣ်ထီၣ်သးလီၤဒုန့ၣ် အဝဲကွၢ်လီၤသကိးထိၣ်ညံၣ်တဂၤ, ပျံၤတၢ်ညါန့ၣ် ခိၣ်အီခၣ်အီလၢာ်လံ, တနီၣ်စံၣ်တနီၣ်လဲၤတနီၣ်က့ၤနီတကၠိၢ်လၢၤဘၣ်အဃိသတးဒီး, ကၢ်သိးဒီးအသကိးထိၣ်ညံၣ်တဂၤ ကနီၣ်ထီၣ်သးအဂီၢ်န့ၣ်နီၤ, တၤဒ့ၣ်န့ၣ် ဒဲလီၤဝဲအသကိး ကိးဆၢခံ လၢလၢဒဲခံထံၣ် ဖးဖးကလးယါဒီးနီၤ. ဖဲလၢအမၤနီၣ်ထီၣ်အသကိးထိၣ်ညံၣ် အဒဲနီၣ်ထီၣ်အသကိးထိၣ်ညံၣ်အဆၢကတီၢ်န့ၣ်, တဲပြဲၣ်မုၣ်ဒီဖိမိၢ်ခံဂၤ ကွၢ်ဃီၤဒၣ်လၢအဝဲသ့ၣ်အိၣ်သတူၢ်ကလာ်ဒီး ဟဲစံၣ်ဃီၤလၢအဝဲသ့ၣ်အိၣ်သတူၢ်ကလာ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ်နီၤ ထိၣ်ညံၣ်နၤအံၤသ့ၣ်န့ၣ် အတၢ်သ့ၣ်ညါနုာ်လီၤက့ၤဘျီဒုန့ၣ် နီၣ်လီၤက့ၤအသးဘျီဒုဒီး ပ့းအထးခိၣ်ဘျီဒုန့ၣ် တကိးပသူလၢၤဘၣ်နီၤ. ဖဲန့ၣ်တၢခံသၢန့ၣ် တၤဒ့ၣ်အီၤဒီးစံၣ်စံၣ် ထိၣ်ညံၣ်အီၤဒီးစံၣ်စံၣ်လီၤနီၤ. မ့မ့ၢ်လၢတၤဒ့ၣ်အီၤဒုန့ၣ် စံၣ်လၢတၢ်မဲာ်ညါဒီး ဟးဝၢ်ဝဲဒၣ်တပီၤလၢ်တပီၤကျါသ့ၣ်နၤသ့ၣ်န့ၣ်နီၤ ဟးပျ့ၤဟးဖုးဟးထီၣ်ကယၢ်ပာ်ယါဒီး ဖဲန့ၣ် ထိၣ်ညံၣ်နၤအံၤသ့ၣ်န့ၣ် လူၤပျးဝဲဒၣ်တၤဒ့ၣ်ခံန့ၣ်နီၤ. တၤဒ့ၣ်န့ၣ် သးပှံထီၣ်တၢ်ဘျီဒုနီၤ, စံၣ်တခီခီ ဆိၣ်ပၠးသကိးထိၣ်ညံၣ်တခီခီ, ထိၣ်ညံၣ် ယတဲနၤလံဒီး တဘၣ်လဲၤကွၢ်တဂ့ၤဒီး နလဲၤကွၢ်ဒံးနီၤ, နအံၤ လၢန့ၣ်ယါ နမိၢ်ယၢ်တဂၤန့ၣ် အမ့ၢ်ချုးဘၣ်န့ၣ် ကဘီပကီ, ကဘီပကီ, အခါအံၤဒုး စံၣ်မ့ၢ်ချ့, စံၣ်မ့ၢ်ချ့ဝဲဒုး စံၣ်မ့ၢ်တုၤလၢဖုအံၤသ့ၣ်တဖၣ်န့ၣ် အိၣ်မ့ၢ်ချ့, မ့ၢ်တတုၤဘၣ်ဒုး ပမ့ၢ်သံလၢကျဲဘၢၣ်စၢၤဒုး တကဲထီၣ်ဘၣ်, ပကဘၣ်လဲၤတုၤလၢတုၤလီၤ. တၤဒ့ၣ်န့ၣ်နီၤ တဲဝဲဒၣ်ထိၣ်ညံၣ်ဒ်န့ၣ်ဘျီဒုန့ၣ်, ကဲ, သကိးထိၣ်ညံၣ်ဧၢ, ပှၤလၢအိၣ်တီၢ်တဂၤဒုး ကဲထီၣ်တဲပြဲၣ်မုၣ်ဒီဖိမိၢ်ခံဂၤန့ၣ် အဆၣ်လီၤဝဲဒုး စံၣ်ဟီ, စံၣ်မ့ၢ်တုၤလၢဖုအံၤသ့ၣ်အိၣ်ဟီယၤဒီးနီၤ. ဒီးသကိးခံဂၤ အၢတထံၣ်န့ၣ် မ့ၢ်လီၤဃံၤလီၤဃိၤဒုး တဲတဘၣ်လၢၤဘၣ်နီၤ, လၢမုၢ်နၤတၢ်ခံးဒီးမ့ၣ်အူဒၢကပီၤပၠး ပံၣ်လ့လ့ ပံၣ်လ့လ့န့ၣ် ဂုာ်ကျဲးစၢးစံၣ်ဝဲဒၣ်လၢတၢ်သူၣ်တဲာ်သးတဲာ်ပူၤန့ၣ်လီၤနီၤ. ဒီးသကိးခံဂၤ စံၣ်န့ၢ်တဖၢမီၤလီၤဒုန့ၣ်နီၤ, တၤဒ့ၣ်န့ၣ် အဝဲထံၣ်ကၠိဝဲဒၣ်လ့ပူၤတဆူန့ၣ်လံ. ဖုအံၤသ့ၣ်ဧၢ, ဖုအံၤသ့ၣ်, မၤစၢၤပှၤ, မၤစၢၤဖုအံၤသ့ၣ်ဧၢ. တၤဒ့ၣ်န့ၣ်နီၤ စံၣ်တခီခီဒီး ဃၣ်ကွၢ်လီၤအသကိးထိၣ်ညံၣ်လီၤဒုန့ၣ် တဲဝဲဒၣ်လၢ သကိးထိၣ်ညံၣ်ဧၢ, စံၣ်ဟီဝဲဒုးကတုၤလီၤ. ဖုအံၤသ့ၣ်အမၢလီၤဃာ်ယၤန့ၣ် ဖဲလ့တဖျၢၣ်န့ၣ်အခီၣ်ထံးလီၤ. မၤမ့ၢ်ချ့, စံၣ်မ့ၢ်ချ့. မ့မ့ၢ်လၢထိၣ်ညံၣ်ဟီဒုန့ၣ် တဲဆၢက့ၤတၢ်တချုးနီတထံၣ်လၢၤဘၣ်နီၤ. မ့မ့ၢ်လၢတၤဒ့ၣ်ဟီဒုန့ၣ် စံၣ်ဃီၤလၢလ့တဖျၢၣ်န့ၣ်အိၣ်န့ၣ် ဖဲလ့တဖျၢၣ်န့ၣ်လီၤယၤဒီးနီၤ, ဖုအံၤသ့ၣ်န့ၣ် မၢလီၤပာ်ယၤဖဲန့ၣ်. ဖဲန့ၣ် အဝဲသ့ၣ်ဒီသကိးခံဂၤ စံၣ်ဃီၤဝဲဒၣ်ဖဲလ့တဖျၢၣ်အံၤအိၣ်န့ၣ်လီၤ. လီၢ်ခံကတၢၢ်လီၤဒုန့ၣ် ပှၤဒီသကိးခံဂၤအံၤ လဲၤစံၣ်တုၤဝဲဒၣ်လၢ လ့တဖျၢၣ်အံၤအခီၣ်ထံးလံ. တဲပြဲၣ်မုၣ်လၢလူၤအဝဲသ့ၣ် နာ်က့ၤသ့ၣ်န့ၣ်နီၤ တထံၣ်လၢၤဘၣ်, လီၤမၢ်လံ. တုၤလၢအဝဲသ့ၣ်လဲၤတုၤလၢ လ့တဖျၢၣ်အံၤအခီၣ်ထံးဘျီဒုန့ၣ် လီၤဘှံးလီၤတီၤညါတကဲတကီလၢၤဘၣ်အဃိသတးဒီး ဒီသကိးခံဂၤ ဆ့ၣ်နီၤလီၤထၢၣ်တထံၣ်ဃီန့ၣ်နီၤ ညိၣ်လီၤစုညိၣ်လီၤခီၣ်ဒီး အိၣ်ဘှံးအိၣ်သါဒီးကသါဃိကသါဃဲးန့ၣ်လီၤ. မ့မ့ၢ်လၢ ပှၤဒီသကိးခံဂၤအံၤအမဲာ်ညါ ဖဲလ့တဖျၢၣ်အံၤ အခိၣ်ထီးမ့ၢ်နီၤ, လ့တဖျၢၣ်အံၤန့ၣ် အိၣ်ဒီးအပူၤတဆူမ့ၢ်နီၤ, အိၣ်ဒီးလ့ပူၤယါဒီး ဖဲလ့ပူၤအခိၣ်ထီးအံၤန့ၣ် တဲဝဲဒၣ်ဖုအံၤသ့ၣ်တပၤ, ဖုအံၤသ့ၣ်တပၤအံၤန့ၣ် အတၢ်ဆ့ၣ်နီၤဃၣ်ဒူချၢအသးဒီး ပှၤဒီသကိးခံဂၤအံၤန့ၣ်လီၤ. ဖုအံၤသ့ၣ်တပၤအံၤန့ၣ် လၢဃာ်ဝဲဒၣ်ဒီး တၢ်အလွဲၢ်ဃၣ်ဃၣ်တဘ့ၣ်မ့ၢ်နီၤ, တၢ်အလွဲၢ်တဘ့ၣ်န့ၣ် မ့ၢ်အလွဲၢ်ဘှီ အလွဲၢ်ဃၣ် အလွဲၢ်သူဧါဒီး လၢမုၢ်နၤခီ ဒီးမ့ၣ်အူဒၢ မ့ၣ်အူသိဒၢအတၢ်ကပီၤပံၣ်လ့လ့အဖီလာ်အံၤန့ၣ်နီၤ, ကွၢ်ဝဲဒၣ်တယာ်တဘၣ်ဒိၣ်ဒိၣ်ဘၣ်နီၤ, မ့ၢ်တၢ်ဘှီတခါအံၤ မ့ၢ်အဘှီဧါ အသူဧါအလါန့ၣ်, သနာ်က့သ့ၣ်ဒုး လုာ်ဃာ်ဒုးလုာ်ဃာ် တၢ်က့သူသူတက့ၢ်နီၤ. ဖုသးပှၢ်တဂၤအံၤန့ၣ် လီၤဂာ်ဒ်သိးဒီး အဆ့ၣ်နီၤစ့ၣ်တယါဒီး အတၢ်ဃၣ်ဒူချၢသးဒီး ဒီသကိးခံဂၤအံၤန့ၣ်လီၤ. တုၤလၢအဝဲသ့ၣ်ဒီသကိးခံဂၤ ထံၣ်ဖုအ့သ့းဘျီဒုန့ၣ်နီၤ, လၢတၢ်လီၤဘှံးလီၤတီၤပူၤန့ၣ် တၢ်ဒ်န့ၣ်နီၤ ဖှိၣ်ထီၣ်အစုဒီး ဘါလီၤဖုအ့သ့းလီၤဒုန့ၣ်, ဖုအ့သ့းဧၢ, ဒ်သိးဒီးနမၢလီၤပှၤ နတဲပာ်ပှၤန့ၣ်လီၤ. အခါအံၤဧါ, ယကိးဒီးယသကိးတဂၤမး ယဟဲဃီၤလၢနအိၣ်အံၤန့ၣ်, ပဟဲလၢကျဲန့ၣ်ဧါ, ဖုအ့သ့းဧၢ, တဲပြဲၢ်မုၣ်ဒီဖိမိၢ်ခံဂၤန့ၣ် လူၤပသ့ပှၤတထံၣ်န့ၣ်, ပဘၣ်ဂုာ်ကျဲးစၢးစံၣ်ညါန့ၣ် ပီပူၤမးလီၤ ဖုအ့သ့းဧၢ, ဘူးထီၣ်လၢပကသံတီၢ်လၢကျဲမးလီၤ. တၢ်ဒ်တဲဖုအ့သ့းတပၢ်အံၤဒ်န့ၣ်နၤအံၤသ့ၣ်န့ၣ်, မ့မ့ၢ်လၢဖုအ့သ့းတပၢ်အံၤန့ၣ် အတဃၣ်ကွၢ်ဃီၤတၢ်လၢတၢ်ဒ်သ့ၣ်အိၣ်နီတစဲးဘၣ်ဒီး ကျၢၢ်ကျၢၤလီၤအခိၣ်လၢ မ့ၣ်အူဒၢကပီၤပံၣ်လ့လ့ တၢ်ကပီၤအဖီလာ်အံၤန့ၣ်လီၤ. ဒီးဖုအ့သ့းတပၢ်အံၤဒီး တဃၣ်ကွၢ်ဃီၤတၢ်လၢပအိၣ်, ကျၢၢ်ကျၢၤလီၤခိၣ်ဒၣ်လီၤ. မ့ၢ်ကလဲၤဟီလဲၣ်ယၤဒီး ဖဲန့ၣ် မ့မ့ၢ်လၢထိညံၣ်ဟီဒုန့ၣ် ခွဲးထီၣ်အမဲာ်တူၢ်ဒီး အဲၣ်ဒိးတဲတၢ်တံၢ်လၢ ကလဲၤဟီလဲၣ် နဖုအ့သ့းတပၢ်အံၤ, နတဲဒၣ်ဒီးအီၤနၤအံၤသ့ၣ်န့ၣ် တတဲဆၢက့ၤနၤတၢ်နီတဖျၢၣ်လဲၣ်ယၤဒီးနီၤ, မ့ၢ်ကလဲၤဟီလဲၣ်ယၤဒီး ထိညံၣ်န့ၣ်နီၤ ပျးဝဲဒၣ်ဒီးအမဲာ်သၣ်ပိၢ်န့ၣ်မ့ၢ်နီၤ, အဲၣ်ဒိးကးကွၢ်ဝဲဒၣ်တၢ်ဒ်ဒ်န့ၣ်, တၢ်ဒ်နၤအံၤသ့ၣ်န့ၣ် အသးပှံၢ်ထီၣ်ညီတၢ်က့ၤနီၤ, တၢ်ဘၣ်ဟဲစံၣ်ညါန့ၣ် ဘၣ်စံၣ်ဘၣ်ဂုာ်ပူၤဖျဲးသးသမူညါန့ၣ် ပှၤတဃဲၤဒီး ဟဲတုၤလၢအံၤဒီး ပစးအီၤဒၣ်ဒီး တတဲတၢ်နီတမံၤဘၣ်အဃိသတးန့ၣ်, တၢ်ဒ်နၤအံၤသ့ၣ်န့ၣ် သးပှံၢ်ထီၣ်တၢ်ဘျီဒု သနာ်က့သ့ၣ်န့ၣ် အဝဲပၢၤအသးလီၤဒုန့ၣ်နီၤ, အဝဲစးကဒီးဖုအ့သ့းတပၢ်အံၤလၢ ဖုအ့သ့းဧၢ, နတဲပှၤဟီဒုန့ၣ်, နမၢပဟဲဟံးန့ၢ် ထူဖိလွဲဖိတၢ်မျၢ်သ့ၣ်မနုၤသ့ၣ်လၢ ယပၢ် ဖုခီၣ်သ့ၣ်မနုၤသ့ၣ် ပာ်တ့ၢ်ဃာ်ဝဲဒၣ်သ့ၣ်တဖၣ်အံၤတမ့ၢ်ဧါ. နမၢပဟဲဟံးတၢ်ထူးတၢ်တီၤသ့ၣ်တဖၣ်အံၤ နတဲပာ်ပှၤ, နမၢလီၤပာ်ပှၤဝံၤဘျီဒုန့ၣ်, အခါအံၤပဟဲတုၤလၢနခီၣ်ထံးလံဒီးဖုအ့သ့းဧၢ, နတတဲဒၣ်ဒီးပှၤနီတဖျၢၣ်ဘၣ်ဘၣ်လဲၣ်. တဲက့ၤပှၤတၢ်နီတမံၤမံၤတမျိုးမျိုးက့သ့ ဖုအ့သ့းယၤဒီးနီၤ. တၢ်ဒ်န့ၣ် ဘၣ်လီၤဖုအ့သ့းဒီး စးကဒီးဝဲဒၣ်ဒီး တဲကဒီးဝဲဒၣ်ဒ်န့ၣ်န့ၣ်လီၤ. ဖဲန့ၣ်နီၤ ဖုအ့သ့းတပၢ်အံၤန့ၣ် တတဲဆၢက့ၤတၢ်ဒ်တၢ်နီတမံၤဘၣ်ဒီး ဂံၤဂုာ် ဂံၤဂုာ်ကဒီးအခိၣ်န့ၣ်လီၤ. တဘျီညါအံၤန့ၣ်နီၤ ထိညံၣ်န့ၣ် တဲတၢ်ဒ်လၢ တၢ်ဒ်ဧၢ, နတၢ်အံၤမ့ၢ်မ့ၢ်ဒံးတၢ်က့ဧါ, နတၢ်အံၤကလဲၤဟီလဲၣ်ယၤဒီးနီၤ, မ့ၢ်အမ့ၢ်က့ဧါယၤဒီး. ဖဲန့ၣ်နီၤ တၢ်ဒ်န့ၣ် တဲက့ၤဝဲဒၣ်အသကိးထိညံၣ်လၢ အနီၢ်ကီၢ်လီၤအံၤထိညံၣ်, ဖဲမဟါတနံၤန့ၣ် ယလဲၤလၢသဝီတဖျၢၣ် ယဟးက့ၤလီၤဒီး ယကဘၣ်ဟးက့ၤယံာ်မး ယမ့ၢ်က့ၤကျဲလိၤလိၤန့ၣ်. အဃိသတးန့ၣ် ယဖျးကျဲ, ယဖျးကျဲလီၤ ယနုာ်လီၤလၢပှၢ်ပူၤလီၤဒီး ယတိၢ်နီၣ်ဒီးဖုအ့သ့းတပၢ်အံၤလီၤ. ဖဲန့ၣ် ဖုအ့သ့းအနီၢ်ကစၢ်လီၤ. တဲယၤလၢ နမ့ၢ်အဲၣ်ဒိးန့ၢ်တၢ်ထူးတၢ်တီၤ ထူဖိလွဲဖိတၢ်မျၢ်သ့ၣ်မနုၤသ့ၣ်န့ၣ် ဟဲဃီၤလၢ လ့တကပၤအံၤ လ့ပူၤတကပၤအံၤ အတဲယၤ. ဒီးတၢ်သ့ၣ်တဖၣ်န့ၣ် ယတဲပျးနၤဝံၤလၢာ်လံတမ့ၢ်ဧါ ထိညံၣ်. ထိညံၣ် နၤတဂၤအံၤသ့ၣ် ယတဲပျးနၤဝံၤလံဒီး နၤနာ်ဂ့ၤသ့ၣ်တမျိုးက့ၤ, လၢအံၤဒီးယလီၤဘှံးလီၤတီၤပၠး. တၢ်ဒ်ဧၢ, တမ့ၢ်ထဲနလီၤဘှံးတဂၤဘၣ်, ယၤနာ်ဂ့ၤသ့ၣ်န့ၣ် ဒီးယပျံၤပၠးဒၣ်လၢယလီၤဘှံးပၠးန့ၣ် ယကသံမးလီၤ. တမ့ၢ်ဘၣ်သကိးဧၢ, ယဘၣ်ယိၣ်လၢ ပဟဲဒၣ်အံၤဧါ, ကကဲထီၣ်န့ၢ်ဝဲတၢ်ခီလီၤလီၤအဃိသတးန့ၣ် ယကနၤကန့ၣ်ဒၣ်လီၤသကိး. တၢ်ဒ်နၤအံၤသ့ၣ်န့ၣ် အဝဲက့ၤစံးဆၢက့ၤအသကိးထိညံၣ်နၤဂ့ၤသ့ၣ်န့ၣ်နီၤ, အီၤနၤဂ့ၤသ့ၣ်န့ၣ်နီၤ, အဝဲတူၢ်ဘၣ်ဝဲဒၣ်တမျိုးယဲနီၤ, ဖုအ့သ့းတပၢ်အံၤတဲဘၣ်ယၤတၢ်ဘျီဒုး, တုၤလၢယဟဲတုၤလီၤဒုးန့ၣ် ကလဲၤဟီလဲၣ်, တဲဒၣ်ဒီးအိၣ်ကျၢၢ်ကျၢၤလီၤခိၣ် ဂ့ၤဂုာ်ခိၣ်လီၤ. အတတဲဒၣ်ဒီးယၤကၢ်သိးဒီး ယဟးက့ၤထံၣ်အီၤလၢ ကျဲအခါန့ၣ်လဲၣ်ယၤဒီးနီၤ. ဖဲန့ၣ် တၢ်ဒ်န့ၣ် အသးတအဲၣ်ထီလၢၤဘၣ်. စံးကဒီးဝဲဒၣ်ဖုအံသ့းတပၢ်အံၤလၢ ဖုအံသ့း, မ့ၢ်နမၤပျုၢ်ပှၤဟီဧါ, နမၤပျုၢ်ပှၤဟီဧါ. ဖုအံသ့းဧၢ, တချုးမုၢ်ဝါထီၣ်ဒံးဘၣ်န့ၣ် ပကဘၣ်က့ၤလၢပသဝီတုၤလၢအတုၤလီၤ. တုၤလၢအတဲကဒီးဖုအံသ့းကန့ၣ်ဘျီဒုန့ၣ်နီၤ, တဘျီညါအံၤ ဖုအံသ့းတပၢ်အံၤ နံၤထီၣ်ပသံးဝဲဒၣ်တထံၣ်န့ၣ်နီၤ, ဒီးအကလုၢ်ဖးဒိၣ်န့ၣ် ခီဖျိလၢအဃၣ်အသးလၢလ့ပူၤတကပၤအဃိသတးဒီး အနံၤထီၣ်တထံၣ်န့ၣ်နီၤ, ဖုအံသ့းနံၤသီၣ်အံၤန့ၣ် သီၣ်လီၤကဝီၤဝဲဒၣ်လၢလ့တဖျၢၣ်အပူၤအံၤန့ၣ်လီၤ. ဖုအံသ့းတပၢ်အံၤ အနံၤသီၣ်တၢ်တခါအံၤန့ၣ် သီၣ်လီၤဘ့ၣ်တဃဲးဒီး သီၣ်လီၤပျံၤဒိၣ်မးန့ၣ်လီၤ. သးဒ်ဒီးထိၣ်ညံခံဂၤ အဝဲသ့ၣ်မ့ၢ်ပိာ်ခွါနၤအံၤသ့ၣ်န့ၣ်နီၤ, တုၤလၢအနၢ်ဟူထီၣ်ဖုအံသ့းတပၢ်အံၤ နံၤထီၣ်ဘျီဒုန့ၣ်နီၤ, မ့မ့ၢ်လၢ အဝဲသ့ၣ်ဒီသကိးခံဂၤအံၤဟီဒုန့ၣ် လၢတၢ်ပျံၤတၢ်ဖုးပူၤမးနီၤ, ကရီကဒါသုးဘိဃီၤအသးဘျီဒုန့ၣ် ကွၢ်လီၤသးအမဲာ်န့ၣ်လီၤ. ဖဲန့ၣ်နီၤ, မ့မ့ၢ်လၢဖုအံသ့းတပၢ်အံၤဟီဒုန့ၣ် နံၤထီၣ်ဒီးအကလုၢ်လီၤပျံၤလီၤဖုးဝံၤဘျီဒုဒီး တဲထီၣ်ဝဲဒၣ်လၢ ပှၤမၢဖိသ့ၣ်ဧၢ, ပှၤမၢသံသိဖိသ့ၣ်ဧၢ, နသုရဲၣ်အံၤသုလီၤပာ်ဒိၣ်ရၤလဲၣ်, သုရဲၣ်အံၤနသု ပှၤလီၤပာ်ဖိလီၤမၢ်. ခီဖျိလၢယသ့ၣ်ညါနသုအဂ့ၢ်အဃိသတးန့ၣ် ယဒိးကအဲၣ်နသုဒီး တၢ်ထူးတၢ်တီၤသ့ၣ်တဖၣ်အံၤလီၤ. အခါအံၤ နသုဟဲတုၤလၢယအိၣ်လံတမ့ၢ်ဧါ. တၢ်မ့ၢ်သးယကတဲနသု, ထူဖိလွဲဖိတၢ်မျၢ်ပလဲသ့ၣ် တၢ်ထူးတၢ်တီၤသ့ၣ်တဖၣ်အံၤန့ၣ် အအိၣ်နီၢ်ကီၢ်လီၤ. ဖဲလ့တဖျၢၣ်အံၤပူၤ ဖဲကူတဖျၢၣ်အံၤပူၤအံၤန့ၣ် တၢ်ထူးတၢ်တီၤသ့ၣ်တဖၣ်န့ၣ် သုမၤမးတလၢာ်ဘၣ်. သနာ်က့သ့ၣ်ဒုး ခီဖျိလၢယဒိးကအဲၣ်နသုန့ၢ်အဃိသတးဒီး ယလံၣ်အီၣ်နသုန့ၢ်အဃိသတးန့ၣ် တနၤညါအံၤန့ၣ် နသုခံဂၤ ကကဲထီၣ်ယတၢ်အီၣ်လီၤယၤဒီး နသုခံဂၤအံၤန့ၣ် ကဘၣ်ကဲထီၣ်ယတၢ်အီၣ်လီၤ. ယတအီၣ်ဘၣ်လၢတၢ်သွံၣ်တၢ်ညၣ်သ့ၣ်မနုၤသ့ၣ်လၢၤဘၣ်, ဖးယံာ်လံ. အခါအံၤ ယတၢ်အီၣ်ဟဲတုၤလၢယခီၣ်ထံးလံမၢ်. ယကအီၣ်နသု, ယကအီၣ်နသု. ဖုအံသ့းတပၢ်အံၤန့ၣ် အတဲဒၣ်န့ၣ်နီၤ, အကလုၢ် ဆီတလဲထီၣ်သးမး ခီလဲထီၣ်သးဒီး အကလုၢ်န့ၣ် တလီၤဂာ်ပှၤကညီတဲတၢ်လၢၤဘၣ်ဒီး လီၤဂာ်က့ၤဒ်သိးဒီးတၢ်မုၢ်ဃၢ် တၢ်ဝံတၢ်ကျၤသ့ၣ်တဲဒၣ်န့ၣ်လီၤ. လၢတဖျးမဲာ်အတီၢ်ပူၤန့ၣ် ဖုအံသ့းတပၢ်အံၤ ဃၣ်ဃီၤအသးလၢ တၢ်ဒ်ဒီး ထိၣ်ညံသ့ၣ်ခံဂၤအံၤ အအိၣ်ဘျီဒုန့ၣ် တၢ်လၢတၢ်ဒ်ဒီးထိၣ်ညံသ့ၣ်ထံၣ်ဘၣ်ဝဲဒၣ်သ့ၣ်တဖၣ်အံၤန့ၣ် ဖုအံသ့းတပၢ်အံၤ တဲဝဲဒၣ် အမဲာ်ကွဲၢ်န့ၣ် လီၤကစဲၤညါဘိကတုၤလီၤလၢဟီၣ်ခိၣ်လိၤမးလီၤ. အမဲာ်ချံအီၤဒီးကျိၣ် အကိာ်ပူၤန့ၣ် အါထီၣ်ဃာ်ဝဲဒၣ်ညါန့ၣ် ဖးလဲၢ်မးလီၤ. လၢအကိာ်ပူၤ အမဲာ်ကဆိးသ့ၣ်မနုၤသ့ၣ်အကျါန့ၣ် တဲဒၣ် အနိးထံအထးယဲၢ်အထုးသ့ၣ်မနုၤသ့ၣ် လီၤကစိၣ်လီၤကစဲၤညါန့ၣ် အနီၢ်ခိအမုၣ်ပှၢ်ဒီတဂၤလၢာ်န့ၣ် ဆီတလဲထီၣ်သးလၢတၢ်ဒ်သ့ၣ်အမဲာ်ညါသတူၢ်ကလာ်ဒီး ကဲထီၣ်က့ၤလၢတၢ်မုၢ်ဃၢ်သူသူဖးဒိၣ်တဒုန့ၣ်လီၤ. တၢ်မုၢ်ဃၢ်သူသူတဒုအံၤန့ၣ် အနၢ်ကုတဘ့ၣ်တဘ့ၣ်န့ၣ် တဲဝဲဒၣ် အတၢ်ထီမ့ၢ်ဒံးအကစၢ်ဒံးမးနီၤ အနၢ်ကုန့ၣ် လီၤဂာ်ဒ်သိးဒီးအဒံးလီၤ. အစုမ့ၢ်သ့ၣ်တဖၣ်န့ၣ် လီၤကစိၣ်လီၤကစဲၤဒီး တၢ်လီၢ်ဃၢၤ တၢ်မုၢ်ဃၢ်တဒုအံၤန့ၣ် ကွၢ်ဃီၤဒၣ်လၢတၢ်တံၢ်သ့ၣ်အိၣ်ဘျီဒုန့ၣ် ဟဲစံၣ်ဃီၤလၢတၢ်တံၢ်သ့ၣ်အိၣ်လံ. တၢ်ဒ်ဒီး ထိၣ်ကၠံ အဝဲသ့ၣ်ခံဂၤ တၢ်သ့ၣ်ညါစဲးခံလံ. တၢ်လီၢ်ဃၢၤဖုအံသ့းတပၢ်အံၤ တမ့ၢ်ဖုအံသ့းမၢ်နီၤ. အမ့ၢ်တၢ်မုၢ်ဃၢ်တဒုလၢအလိၣ်ထီၣ်သးလၢဖုအံသ့းဒါလီၤမၢ်. သနာ်က့သ့ၣ်န့ၣ် တၢ်ဒ်ဒီး ထိၣ်ညံခံဂၤ သ့ၣ်ညါတၢ်ဆဲးခံလံ. မုၢ်ဝါထီၣ်ဆီအိၣ်အိဘျီဒုန့ၣ်, ဝၤဧၢ, ဝၤ, နကနၣ်ပၠးဘၣ်တထံၣ်ဧါ, သဝီသးပှၢ်ဒိထီၣ်မိၢ်ညါန့ၣ်, ဒိထီၣ်မိၢ်စဲးတဲာ်မးလီၤ. မ့ၢ်တၢ်ဂ့ၢ်အရ့ဒိၣ်အိၣ်တမံၤမံၤဧါ, မ့ၢ်ဘၣ်တၢ်တမံၤမံၤဧါ တဲတဘၣ်ဘၣ်. လဲၤကွၢ်ဝဲမ့ၢ်ချ့နီတထံၣ်ဧါ. သဝီသးပှၢ်ဒိမိၢ်ဖးယံာ်လံ. မုၢ်ဝါထီၣ်ကအိၣ်ဝဲ 4 နၣ်ရံၣ်သ့ၣ်တဖၣ်ပၢ်န့ၣ်နီၤ, သဝီသးပှၢ်ဒိထီၣ်မိၢ် တဂီၢ်ပံၤတဂီၢ် တဂီၢ်ပံၤတဂီၢ်အဃိသတးဒီး, ပှၤဒူဖိသဝီဖိသ့ၣ်တဖၣ်နီၣ်ထီၣ်သးခဲလၢာ်ဒီး, ပှၤနီၣ်ပျဲၢ်ဒီးပှၤသူၣ်ဘီၣ်သးစၢ်ပှၤပိာ်ခွါသ့ၣ်တဖၣ်န့ၣ်, ကၠီထီၣ်ဝဲဒၣ်နီၣ်လဲၤနီၣ်တီၢ်မ့ၣ်အူသ့ၣ်နၤသ့ၣ်ဘျီဒုန့ၣ်နီၤ, ကရီကဒးဒီးလဲၤစံၣ်ဃီၤဝဲဒၣ်လၢ သဝီခိၣ်ထီၣ်အက့ဒဲန့ၣ်လီၤ. တၢ်လၢက့ဒဲန့ၣ် ပှၤအိၣ်ခိးက့ ပှၤအိၣ်ခိးတၢ်ဘံၣ်တၢ်ဘၢအလီၢ်န့ၣ်နီၤ, ကိးဝဲဒၣ်လၢက့ဒဲယါဒီးနီၤ, ပှၤဒူဖိသဝီဖိသ့ၣ်ဟံးမူဒါ လဲၤအိၣ်ခိးကါန့ၣ် အဝဲသ့ၣ်ကိးဝဲဒၣ်လၢက့ဒဲလီၤယါဒီးနီၤ. ဖဲန့ၣ်ပှၤဒူဖိသဝီဖိသ့ၣ်တဖၣ်န့ၣ် လၢတၢ်ဘၣ်ယိၣ်တၢ်ကိၢ်တၢ်ဂီၤပူၤန့ၣ်နီၤ, တုၤလၢနၢ်ဟူထီၣ်သဝီသးပှၢ်ဒိထီၣ်မိၢ်လီၤဒုန့ၣ်နီၤ, အဝဲသ့ၣ်နၤအံၤသ့ၣ်န့ၣ် သ့ၣ်ညါဝဲဒၣ်လံ ကဘၣ်လဲၤစံၣ်ဃီၤလၢ သဝီခိၣ်ထီၣ်က့ဒဲလီၤန့ၣ်နီၤ. ဖဲန့ၣ်ပှၤဒူဖိသဝီဖိသ့ၣ်တဖၣ်န့ၣ် နၤလဲၤဃီၤယၤလဲၤဃီၤယၤဒီး တုၤလၢပှၤလဲၤတုၤဖှိၣ်လၢ သဝီခိၣ်ထီၣ် တၢ်အိၣ်ခိးက့ဒဲအလီၢ်ဘျီဒုန့ၣ်နီၤ, မ့မ့ၢ်လၢသဝီသးပှၢ်အတံၤယၢ်ပၤအီၤဒုန့ၣ် ယကတဲဘၣ်ဃးဒီး တၢ်ဒ်ဒီးထိညံအဂ့ၢ်လီၤ. ဖဲမနၤ တၢ်ဒ်ဒီးထိညံခံဂၤ ဟးထီၣ်ခူသူၣ်လၢသဝီပူၤအတၢ်ဂ့ၢ်လီၤ. ပှၤခံဂၤအံၤ အဟးထီၣ်ခူသူၣ်ဖဲမနၤန့ၣ်န့ၣ် ပှၤလၢအဟံၣ် အမိၢ်အပၢ်အဖိအမါ တသ့ၣ်ညါနီတဂၤဘၣ်. မ့ၢ်ဘျီဒုန့ၣ် ပှၤအိၣ်ခိးက့ဒဲ ပှၤအိၣ်ခိးတၢ်လၢသဝီခိၣ်ထီၣ် ပှၤအိၣ်ခိးက့သ့ၣ်တဖၣ်အံၤနၤအံၤသ့ၣ်န့ၣ် အတသ့ၣ်ညါနီတဂၤဘၣ်. တဂီၤညါအံၤမး ခီဖျိလၢယသ့ၣ်ညါတၢ်ဂ့ၢ်ဝဲအံၤအဃိသတးဒီး ယကိးဖှိၣ်နသုလီၤ. တၢ်ဒ်ဒီးထိညံခံဂၤအံၤ အကဘၣ်ဟးထီၣ်ဖဲ ပှၤအိၣ်ခိးက့ဒဲအကပၤ တီၤအကပၤတလိၣ်န့ၣ်လီၤ. အဝဲသ့ၣ်မ့ၢ်အဲၣ်ဒိးလဲၤလၢမုၢ်ဆါခီ ဂီၤခီသ့ၣ်ဒီးလဲၤသ့ဒီး ဘၣ်မနုၤဃိလၢအဝဲသ့ၣ်ဘၣ်လဲၤခူသူၣ်ခူလံာ်လၢမုၢ်နၤခီလဲၣ်န့ၣ် တၢ်ဝဲအံၤန့ၣ် ကဘၣ်မ့ၢ်တခါခါ, တၢ်အံၤတမ့ၢ်တၢ်မုၢ်ဆ့ၣ်ဂီၤဟါဘၣ်, အဝဲသ့ၣ်တၢ်ကူၣ်ဒုး ကဘၣ်အိၣ်တခါခါလီၤ. အရ့ဒိၣ်တမံၤဟီဒုန့ၣ် ပှၤမ့ၢ်ဟးထီၣ်လၢပသဝီပူၤ, ပှၤမ့ၢ်ဟးထီၣ်ခူသူၣ်လၢမုၢ်နၤခီလၢပသဝီပူၤအံၤန့ၣ် ပှၤတဟးက့ၤဘၣ်နီတဂၤလၢၤဘၣ်. ပှၤတဟးက့ၤတုၤလၢမူဒံး, ပှၤတဟးက့ၤတုၤနီတဘျီဘၣ်န့ၣ် အဝဲသ့ၣ်ခံဂၤသ့ၣ်ညါဒီး အဝဲသ့ၣ်သ့ၣ်ညါလံတက့ၢ်ဒီး ဘၣ်မနုၤဃိလၢအဝဲသ့ၣ်ဘၣ်ဟးထီၣ်ခူသူၣ်လၢမုၢ်နၤတၢ်ခံးအဆၢကတီၢ်လဲၣ်, ဘၣ်မနုၤဃိလၢဘၣ်ဟးထီၣ်ခူသူၣ်လၢမုၢ်နၤတၢ်ခံးလၢသဝီချၢဘူၣ်လဲၣ်န့ၣ် အဝဲန့ၣ်လီၤဆိကမိၣ်လီၤ. ဖဲလၢသဝီသးပှၢ်တဲလီၤတၢ်အခါန့ၣ် မ့မ့ၢ်လၢပှၤဒူဖိသဝီဖိသ့ၣ်တဖၣ်ဟီဒုန့ၣ်နီၤ, အဝဲသ့ၣ်အိၣ်ဘှ့ၣ်အိၣ်ဘှီၣ်ဒီး တတဲတၢ်နီတဖျၢၣ်ဘၣ်ဘျီဒုန့ၣ် လၢပှၤဒူဖိသဝီဖိသ့ၣ်တဖၣ်အံၤ အမဲာ်သၣ်လိၤ အမဲာ်အနါလိၤန့ၣ် ပှဲၤဝဲဒၣ်ဒီးတၢ်ပျံၤတၢ်ဖုးသ့ၣ်တဖၣ်န့ၣ်လီၤ. သဝီသးပှၢ်တဲထီၣ်ဒ်န့ၣ်ဝံၤဘျီဒုဒီး သဝီသးပှၢ်တဂၤ ကသါတဖိလီၤတထံၣ်ဘျီဒုန့ၣ် ယၤဒုး ယသူၣ်ဃၢသးဃၢလၢနပှၤခံဂၤအံၤအဂီၢ်ဒိၣ်မးလီၤ. နပှၤခံဂၤအံၤ အဖိအမါဒီး အဖိအီၤဒီးဆံးဒံးလီၤကအံၤ, အဝဲသ့ၣ်တဆိကမိၣ်တၢ်လၢအဖိအမါဂီၢ်ဘၣ်ဟီဧါ တဲတဘၣ်ဘၣ်. ကဲ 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 ကဲ, ဖဲတၢ်ဆၢကတီၢ်အိၣ်ဒံးအံၤန့ၣ် ပကဘၣ်ဟးဃုအံၤပှၤခံဂၤအံၤလီၤ. သဝီသးပှၢ်ပာ်ဖှိၣ်ထီၣ် ပှၤသူၣ်ဘီၣ်သးစၢ်လွံၢ်ဂၤယဲၢ်ဂၤ, ဒီးဆွံလီၤဝဲဒၣ်ဒီးပှၤညါအိၣ်ထီၣ်တဂၤ, လၢန့ၣ်တဖုနၤအံၤသ့ၣ်န့ၣ် လွံၢ်ဂၤယဲၢ်ဂၤ, ပာ်ဝဲဒၣ်ဒီးပှၤသးပှၢ်တဂၤမ့ၢ်နီၤ, ပာ်ဖှိၣ်ထီၣ်ဝဲဒၣ်လၢအံၤတဒူၣ်လၢန့ၣ်တဒူၣ်လီၤဒုန့ၣ် ပျၢ်လီၤဝဲဒၣ် နၤန့ၣ်လဲၤလၢန့ၣ်တကပၤ မုၢ်ထီၣ်မုၢ်နုာ်ယါဒီးနီၤ ကလံၤထံးကလံၤစိး မ့ၢ်ဘျီဒုန့ၣ် ဟးဃုတုၤလၢပှၤသ သဝီခိၣ်ဃၢဖဲဖဲဘူးဒီးပသဝီသ့ၣ်တဖၣ်ယါဒီးနီၤ, သဝီသးပှၢ်န့ၣ် plan လီၤဝဲဒ်န့ၣ်ဘျီဒုန့ၣ်, မၢဝဲဒၣ်ဟးဃုက့ၤ တၢ်ဒံၣ်ဒီးထိၣ်ညံၣ်ခံဂၤအံၤန့ၣ်လီၤနီၤ. ပှၤဒူဖိသဝီဖိသ့ၣ်တဖၣ် အဝဲသ့ၣ်ဟးဃုသ့တနံၤကျၢၤနၤအံၤသ့ၣ်န့ၣ်, ဟးဃုဝဲဒၣ်တၢ်ဒံၣ်ဒီးထိၣ်ညံၣ်တဘၣ်ဘၣ်. အဃိသတးဒီး ပှၤသူၣ်ဘီၣ်သးစၢ်သ့ၣ်န့ၣ်နီၤ ဟးက့ၤတုၤလၢသဝီပူၤ တဒူၣ်ဝံၤတဒူၣ်, တဒူၣ်ဝံၤတဒူၣ်န့ၣ်လီၤ. ပှၤသူၣ်ဘီၣ်သးစၢ်သ့ၣ်တဖၣ်အံၤ အဝဲသ့ၣ်ဟးဃုတၢ်ဒံၣ်ဒီးထိၣ်ညံၣ်တဘၣ်ဘၣ်. ပှၤလၢအလဲၤဟးဃုလၢပှၤသဝီလၢအံၤလၢန့ၣ်နီၤ သဝီခိၣ်သဝီဃၢၤနၤအံၤသ့ၣ်န့ၣ် အဝဲသ့ၣ်ဟးက့ၤတုၤယဲ, ဟဲက့ၤတဲဘၣ်သးပှၢ်လၢ ပဟးဃုလၢပှၤဒူသဝီဝးလၢာ်လံမးနီၤ, တၢ်သးပတနၢ်ဟူတၢ်ကစီၣ်ပရၢပစၢၤနီတမံၤဘၣ်, ဘၣ်ဃးဒီးတၢ်ဒံၣ်ထိၣ်ညံၣ်အဂ့ၢ်န့ၣ်မးနီၤ တသ့ၣ်ညါတနၢ်ဟူတၢ်နီတမံၤဘၣ်ယါဒီး မ့မ့ၢ်တၢ်ဒံၣ်ဒီးထိၣ်ညံၣ်အဖိအမါသ့ၣ်ဟီဒုန့ၣ် ဘၣ်ကိၢ်ဘၣ်ဂီၤဒၣ်လၢအဝဲသ့ၣ်ဂီၢ်ညါန့ၣ် ဒီးဟီၣ်ဒီးယၢၤမးလီၤ. သဝီသးပှၢ်ဟီဒုန့ၣ် အဝဲနၤအံၤသ့ၣ်န့ၣ် ဖဲအသ့အဘၣ်န့ၣ် ပျၢ်လီၤပှၤကညီဒီးမၢဟးဃုနၤအံၤသ့ၣ်န့ၣ် ဟးဃုတဘၣ်ဘၣ်. ကလဲၤတီၣ်ထီၣ်တၢ်ဂ့ၢ် ပှၤလီၤမၢ်တၢ်ဂ့ၢ်လၢ ပၢၤကီၢ် လၢပလံၤသ့ၣ်ယဲသ့ၣ်အစုပူၤအီၤဒီး အဘၢၣ်စၢၤကၠီၤစူၤဒီးဝ့ၢ်ယံၤဒိၣ်မး. လီၢ်ခံကတၢၢ်လီၤဒုန့ၣ် ပှၤဒူဖိသဝီဖိဒီးသဝီသးပှၢ်သ့ၣ်အီၤဒီး ဟးဃုနၤအံၤသ့ၣ်ဟးဃုတဘၣ်လၢၤဘၣ်အဃိသတးန့ၣ် အိၣ်တီၢ်အံၤလၢအဝဲသ့ၣ် ဘၣ်စူးတီၣ်န့ၢ်တၢ်လၢ တၢ်ဒံၣ်ဒီး ထိၣ်ညံၣ်သ့ၣ်အဂီၢ်လီၤယၤဒီးနီၤ, ဒ်သိးဒီးကပူၤဖျဲးထီၣ်ဘၣ်က့ၤ မ့ၢ်ဟးဖျိးဟီ မ့ၢ်ဘၣ်တၢ်တမံၤမံၤဟီ မ့ၢ်တမံၤတမံၤဂ့ၤန့ၣ် ကဟဲက့ၤတုၤဘၣ်က့ၤဒၣ်ဝဲလၢ ဂ့ၤဂ့ၤဘၣ်ဘၣ်ယၤဒီးနီၤ, ပှၤဒူဖိသဝီဖိဒီးသဝီသးပှၢ်သ့ၣ်နၤသ့ၣ်န့ၣ် မၤစၢၤက့ၤဘၣ်က့ၤ မၤစၢၤက့ၤဘၣ်လၢကျဲတဘိန့ၣ်လီၤမးနီၤ. မုၢ်လီၤနုာ်လံနီၤ, ဆီဒီးထီၣ်မံလၢာ်လံ, ထိၣ်ဖိလံၣ်ဖိအီၤဒီး ဃုအလီၢ်အကျဲလံနီၤ. သဝီသးပှၢ်န့ၣ် ခီဖျိလၢ ပပှၤသဝီဖိလီၤမၢ်ခံဂၤအဃိသတးဒီး သဝီသးပှၢ်အ့န့ၢ်ဝဲဒၣ်ပှၤအိၣ်ခိးက့ဖိသ့ၣ်တဖၣ်န့ၣ်ယါဒီးနီၤ, ခီဖျိလၢနသုအိၣ်ခိးက့နသုမံခ့အဃိသတးန့ၣ် ပှၤသဝီဖိဟးထီၣ်နၤအံၤသ့ၣ်န့ၣ် နသုတသ့ၣ်ညါဘၣ်မးနီၤ. သဝီသးပှၢ်န့ၣ် အ့န့ၢ်ဝဲသ့ၣ်ဒီးဟ့ၣ်ဝဲသ့ၣ်တၢ်ကမၣ်အဃိသတးဒီး မ့မ့ၢ်တၢ်တနၤညါအံၤန့ၣ် ပှၤအိၣ်ခိးက့ဖိသၢဂၤ မံတဘူၣ်လၢၤဘၣ်နီၤ, အဝဲသ့ၣ်သၢဂၤ အီၣ်ထံချီတခီခီ, အီၣ်လဲၤဖဲးသိးတခီခီဒီး တဲသကိးတၢ်တခီခီဒီး အိၣ်ခိးဝဲဒၣ်က့န့ၣ်လီၤ. လၢမုၢ်နၤခီ တၢ်ဆၢကတီၢ်ကအိၣ်ဖဲ 9 နၣ်ရံၣ်ဘျဲၣ် နၣ်ရံၣ် 10 သ့ၣ်တဖၣ်န့ၣ် ပှၤအိၣ်ခိးက့ဖိသ့ၣ်တဖၣ် အဝဲသ့ၣ်ထံၣ်ကၠိတၢ်လၢသဝီချၢတခါနၤ, လၢသဝီချၢတကပၤန့ၣ် လၢသဝီခိၣ်ထီၣ်သဝီတီၤအချၢတၢ်မဲာ်ညါတကပၤန့ၣ် ပှၤဟဲဂီၤဖျါသူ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 ခံဂၤနၤ, ဟ့ၣ် နသုထံၣ်ယၤန့ၣ်လၢန့ၣ်, ပှၤခံဂၤအံၤ ဟဲဃီၤလၢပအိၣ်လိၤလိၤလီၤမၢ်. အၢ ထံၣ်ဝဲ, မ့ၢ်မတဂၤသ့ၣ်လဲၣ်နီၤ. ကတီၤထီၣ်သး ကတီၤထီၣ်သး, ပှၤအိၣ်ခိးက့ဖိသ့ၣ်တဖၣ်န့ၣ် ကၠီထီၣ်ဝဲဒၣ် နီၣ်လဲၤဃဲးသ့ၣ်, မ့ၣ်အူသ့ၣ်နၤသ့ၣ်ဘျီဒုန့ၣ် လ့ကွးသ့ၣ်လီၤလ့သ့ၣ်ဘျီဒုန့ၣ် ကတီၤထီၣ်ဃာ်အသးန့ၣ်လီၤ. ပှၤခံဂၤအံၤန့ၣ် အဝဲသ့ၣ်ဟဲဟဲဟဲဒီး ဒ်အံၤဒီးဘူးထီၣ်ဒီး အဝဲသ့ၣ်သဝီအတီၤန့ၣ်လီၤ. ဘူးလီၤဘူးလီၤဘျီဒုန့ၣ် ပှၤခံဂၤအံၤန့ၣ် ဟဲတုၤဃီၤဝဲဒၣ်လၢ က့ဒဲအမဲာ်ညါနီၤ သဝီခိၣ်ထီၣ် အပဲတြီအခီၣ်ထံးလံ. ခီဖျိလၢမ့ၣ်အူကပီၤပံၣ်လ့လ့ပံၣ်လ့လ့အဃိသတးဒီး ပှၤအိၣ်ခိးက့ဒဲဖိသ့ၣ်တဖၣ်အံၤန့ၣ် ပှၤအိၣ်ခိးက့သ့ၣ်တဖၣ်အံၤ မ့ၢ်မတဂၤလဲၣ်န့ၣ် အဝဲသ့ၣ် တထံၣ်လီၤတံၢ်လီၤဆဲး ကွၢ်တဖျါလီၤတံၢ်လီၤဆဲးဘၣ်ယၤဒီး ဒ်အမူဒါအိၣ်အသိးန့ၣ် ဟ့ၣ် မတဂၤသ့ၣ်လဲၣ်, မုၢ်နၤတၢ်က့ၤအဆၢကတီၢ်ဒ်အံၤ သုဟဲမၤမနုၤဒုလဲၣ်, တၢ်ဂ့ၢ်မနုၤဒုအိၣ်လဲၣ်. တုၤလၢပှၤအိၣ်ခိးက့ဖိ ကးပှၤခံဂၤအံၤ ကကန့ၣ်ဘျီဒုန့ၣ်, မ့မ့ၢ်လၢပှၤခံဂၤအံၤဟီဒုန့ၣ် လီၤဂာ်ကၢ်သိးဒီး ပှၤသးသမူတအိၣ်ဘၣ်လီၤ. ဂဲၤဆၢထၢၣ်ညါဘျၢယုၢ်ကလာ်ဘျီဒုန့ၣ်, ဃၣ်ဃီၤသးလၢပှၤအိၣ်ခိးက့ဒဲဖိတဂၤအိၣ်ဒီး တဲထီၣ်ဝဲဒၣ်လၢ ယၤလီၤဧၢ, ယၤလီၤ, တၢ်ဒ်ဒီး ထိၣ်ညံၣ်ဧၢ, ပှၤအိၣ်ခိးက့ဖိသ့ၣ်တဖၣ် တုၤလၢအနၢ်ဟူထီၣ် တၢ်ဒ်ဒီးထိၣ်ညံၣ်ဘျီဒုန့ၣ်, အီ, ပပှၤသဝီဖိလီၤမုၢ်ယၤဒီးနီၤ. ဖဲန့ၣ် ပှၤအိၣ်ခိးက့ဖိသ့ၣ်တဖၣ် ကရီကဒါစံၣ်လီၤလၢ တၢ်အိၣ်ခိးလီၢ်လီၤဒုန့ၣ် လဲၤစံၣ်ဃီၤလၢ သဝီတီၤအပဲတြီခိၣ်ထီၣ်လီၤဒုန့ၣ်, အိးထီၣ်ဟ့ၣ်ဝဲဒၣ်သဝီပဲတြီဒီး, တၢ်ဒ်ဒီးထိၣ်ညံၣ်ခံဂၤဧၢ, နသုခံဂၤအံၤ မ့ၢ်နသုလဲၤတုၤက့ၤတုၤက့ၤဖဲလဲၣ်, မ့ၢ်နသုလဲၤဘၣ်တၢ်တမံၤမံၤဟီဧါ, တဲဘၣ်ပှၤနီတထံၣ်, နသုလီၤမၢ်တၢ်အံၤ, မ့ၢ်နသုဘၣ်တၢ်တမံၤမံၤဟီဧါ. တုၤလၢပှၤအိၣ်ခိးက့ဒဲဖိ စံးအီၤဒ်န့ၣ်ဘျီဒုန့ၣ်, တၢ်ဒ်န့ၣ် တဲထီၣ်တၢ်ဒီး အမဲာ်တနံၤနါတနံၤဒီး အမဲာ်ချံအိၣ်ဂၢၢ်တပၢၢ် အမဲာ်သၣ်အိၣ်ဂၢၢ်တပၢၢ်ဒီး, ကကအံၤ လၢပမဟါတဟါန့ၣ် ပလဲၤလၢလ့တဖျၢၣ်အပူၤမး, ဖဲလ့တဖျၢၣ်အပူၤန့ၣ် နသုနၢ်ဟူဘၣ်တမ့ၢ်ဧါ, လၢညါခါန့ၣ် ယပၣ်ဖုခီၣ်သ့ၣ်တဖၣ် ဟးက့ၤပာ်တ့ၢ်အတၢ်ထူးတၢ်တီၤသ့ၣ်တဖၣ်ဖဲန့ၣ်မး. ကၢ်သိးဒီး ပှၤသူၣ်က့သးပှၢ်တဲပၠးဝဲဒၣ်န့ၣ် အနီၢ်ကီၢ်လီၤ. ပထံၣ်ထူသ့ၣ်, စ့သ့ၣ်, တၢ်မျၢ်သ့ၣ်မနုၤသ့ၣ်, ဒီဒူၣ်ညါ အိၣ်ဖဲလ့တဖျၢၣ်န့ၣ်ပူၤလီၤ. တၢ်ကီတမံၤဟီဒုန့ၣ် တၢ်ထူးတၢ်တီၤထူဖိလွဲဖိသ့ၣ်တဖၣ်အံၤ အအိၣ်လၢတၢ်ကီတၢ်ခဲအလီၢ်နၤ, အအိၣ်လၢပှၢ်ပူၤ လၢလ့ဖးဒိၣ်တဖျၢၣ်န့ၣ်အပူၤ. မ့ၢ်ဘျီဒုန့ၣ် တၢ်ထူးတၢ်တီၤသ့ၣ်တဖၣ်အံၤန့ၣ်ဧါ, အါတအါန့ၣ် နမ့ၢ်တီၢ်ဒီးလ့ၣ်အခိၣ်တဆံတဆံဘျဲၣ်မးန့ၣ် အတလၢာ်ဒံးဘၣ်. ပှၤအိၣ်ခိးက့ဖိ, ပှၤအိၣ်ခိးက့သၢဂၤအံၤ, တုၤလၢအဝဲသ့ၣ်နၢ်ဟူထီၣ် တၢ်ဒ်တဲပၠးအီၤတၢ်သ့ၣ်တဖၣ်အံၤဘျီဒုန့ၣ်, ပှၤအိၣ်ခိးက့ဖိသ့ၣ်တဖၣ် အမဲာ်ကျိၣ်နါကျိၣ်ထီၣ်တထံၣ်ဃီန့ၣ်လီၤ. ဖဲန့ၣ် ထိၣ်ညံၣ်နာ်က့ၤသ့ၣ်န့ၣ် နုာ်လီၤတဲဝဲဒၣ်လၢ အမ့ၢ်နၤ, အမ့ၢ်နၤသကိးသ့ၣ်, မ့မ့ၢ်လၢယၤမးန့ၣ်ဧါ, ယထံၣ်ထူဖိလွဲဖိတၢ်မျၢ်ပလဲသ့ၣ်တဖၣ်အံၤတထံၣ်ဃီန့ၣ်, ယဆိကမိၣ်လၢမ့ၢ်တၢ်အံၤမ့ၢ်ယမံမီၢ်ဟီဧါ, ယစူးပံၢ်လီၤယသးမး, အတမ့ၢ်တၢ်မံမီၢ်ဘၣ်, တၢ်နီၢ်ကီၢ်လီၤ. ဘၣ်မနုၤဃိလၢပတဟးက့ၤတထံၣ်ဃီဘၣ်လဲၣ်န့ၣ်, တၢ်လီၢ်ဝဲန့ၣ် ပှၤမ့ၢ်ထံၣ်ချုးဘၣ်ဖုးတဂၤဂၤ, ပှၤမ့ၢ်သ့ၣ်ညါဘၣ်ဖုးတဂၤဂၤန့ၣ်, ပဂီၢ်တအိၣ်တီၢ်လၢၤဘၣ်. အဃိသတးဒီး ဖဲလၢပှၤဟးဃုဝဲအဆၢကတီၢ်န့ၣ် ပအိၣ်ခူသူၣ်သးသ့တနံၤသီတနၤကျၢၤ မုၢ်နၤခီဆၢကတီၢ်ကါအံၤမး, ပဒွးလၢပကဟးက့ၤကိးဒီးနသု, ပကညံလီၤသးယါဒီး, ညံလီၤသးဘျီဒုန့ၣ်, ပကဟံးတဂၤတကဝၤယါဒီး, အဃိသတးန့ၣ် ပဟးက့ၤတဲခူသူၣ်နသုလီၤယါဒီးနီၤ. တၢ်ဒ်ဒီး ထိၣ်ညံၣ် အဝဲသ့ၣ်တဲတၢ်န့ၣ်နီၤ တနီၤမၢၤဘၣ်. အတဲဒၣ် အတၢ်ကတိၤအကလံၤကျိၤသ့ၣ်ဆီတလဲသး, အပာ်မဲာ်ပာ်နါသ့ၣ်န့ၣ်, အတၢ်ဆီတလဲသးနၤအံၤသ့ၣ်န့ၣ်, ခီဖျိလၢပှၤအိၣ်ခိးက့ဖိသ့ၣ်တဖၣ်နီၤ အဝဲသ့ၣ်နၤအံၤသ့ၣ်န့ၣ် ပှၤဟီၣ်ခိၣ်ဖိယဲလီၤမ့ၢ်ဧါနီၤ, အိၣ်ဒီးသွံၣ်ထံဒီးဖံးညၣ်လီၤဒုဒီး, နၢ်ဟူထီၣ်တၢ်ထူးတၢ်တီၤ, ထူဖိလွဲဖိအဂ့ၢ်လီၤဒု, မတဂၤလၢ တသူၣ်လီသးကွံဘၣ်ကအိၣ်လဲၣ်နီၤ, မတဂၤလၢအလီၤပာ်တထီၣ်ဘၣ်န့ၣ် ကအိၣ်လဲၣ်တမ့ၢ်ဧါ. အဃိသတးဒီး ပှၤသဝီဖိသ့ၣ်တဖၣ်အံၤမ့ၢ်နီၤ ပှၤအိၣ်ခိးက့ဖိသၢဂၤအံၤန့ၣ်, အဝဲသ့ၣ်ခဲတၢ်သ့ၣ်တဖၣ်န့ၣ်တချုးလၢၤဘၣ်. ခဲဝဲဒၣ်ထဲ ထူဖိလွဲဖိတၢ်မျၢ်ပလဲသ့ၣ်မနုၤသ့ၣ်အလီၢ်န့ၣ်လီၤနီၤ. သနာ်က့သ့ၣ်န့ၣ်နီၤ ပှၤအိၣ်ခိးက့ဒဲဖိသၢဂၤအံၤ မၤသးဒ်သိးဒီးတအဲၣ်နၤအဲၣ်နၤမ့ၢ်နီၤ. တၢ်တံၢ်န့ၣ် အဝဲကွၢ်တၢ်အိၣ်သးလီၤဒုး, ယသ့ၣ်ညါလံ, ပဟးက့ၤတဲနသုယါ ပဘၣ်ယိၣ်လၢနသုတနာ်အီၣ်ဝဲဘၣ်အဃိသတးန့ၣ်, အံၤ ပဟးက့ၤကၠီၤတနီၤယဲအံၤ ကွၢ်လၢအံၤ. တၢ်တံၢ်န့ၣ် တဲဝဲဒၣ်ဒ်န့ၣ်ဝံၤဒီး ဃဲၣ်လီၤအထဲကူဖၢၣ်လီၤဒုန့ၣ်နီၤ, လၢအထဲကူဖၢၣ်အလိၤန့ၣ် မ့ၢ်ထံဖှံဧါ မ့ၢ်လၢၢ်ဧါမ့ၢ်နီၤ, အဝဲမ့ၢ်တၢ်မျၢ်မနုၤလဲၣ် ထူသ့ၣ်နၤသ့ၣ် စ့ကဘျံး စ့ကဘျၣ် ထူကဘျၣ်သ့ၣ်နၤသ့ၣ် လၢအထဲကူဖၢၣ်ပူၤန့ၣ် ပှဲၤပှဲၤန့ၣ်လီၤနီၤ. တုၤလၢပှၤအိၣ်ခိးက့ဖိသၢဂၤအံၤ ထံၣ်ထူဖိလွဲဖိသ့ၣ်တဖၣ်အံၤဘျီဒုန့ၣ်နီၤ မဲာ်ကျိၣ်နါကျိၣ်ဒီး အံၤအံၤ နီၢ်ကီၢ်လီၤမုၢ်, အံၤအံၤ အနီၢ်ကီၢ်လီၤဒီးနီၤ. ပှၤသဝီဖိလၢအလီၤမူဒါအိၣ်ခိးက့သၢဂၤအံၤန့ၣ် မဲာ်ချံကျိၣ်နါကျိၣ်ထီၣ်ဒီး မ့ၢ်အထံၣ်ထီၣ်ထူဖိလွဲဖိသ့ၣ်တဖၣ်အံၤန့ၣ် လီၤဂာ်ဒ်သိးဒီး အကသါဘိကပတုာ်အီၤနီၤ. ဘၣ်ဒီးဘိတနီၣ်ကသါလၢၤဘၣ်ဟီ အမဲာ်ချံအတၢ်ကွၢ်သ့ၣ်တဖၣ်န့ၣ် ပှဲၤဝဲဒၣ်ဒီးတၢ်သူၣ်လီသးကွံလီၤပာ်သ့ၣ် ပှဲၤပှဲၤန့ၣ်လီၤယၤဒီးနီၤ. ကဲ, နသုလဲၤမ့ၢ်တလဲၤဘၣ်လဲၣ်. သုမ့ၢ်တလဲၤဘၣ်ဟီဒုန့ၣ် ပကက့ၤလီၤ. သုမ့ၢ်တလဲၤဘၣ်ဟီဒုဒီး တၢ်ထူးတၢ်တီၤသ့ၣ်တဖၣ်အံၤန့ၣ် ကကဲထီၣ်က့ၤထဲယၤဒီးထိၣ်ကၠံခံဂၤအဂီၢ်လီၤယၤဒီး တုၤလၢတၢ်ဒ်န့ၣ် အတဲပှၤအိၣ်ခိးက့ဖိသၢဂၤအံၤဒ်န့ၣ်ဘျီဒုန့ၣ် မ့မ့ၢ်လၢပှၤအိၣ်ခိးက့ဖိသၢဂၤအံၤဟီဒုန့ၣ် အ့ တၢ်ဒ်ဧၢ, မၤကၢ်န့ၣ်တဂ့ၤသု, ပကလဲၤဝဲယၤ. စးထီၣ်ဖဲန့ၣ်နီၤ တၢ်ဒ်ထိၣ်ကၠံဒီး ပှၤအိၣ်ခိးက့ဖိသၢဂၤအံၤ ပျးထီၣ်ဝဲဒၣ် တၢ်ဒ်ဒီးထိၣ်ကၠံခံဘျီဒုန့ၣ်နီၤ လၢတၢ်သူၣ်ခုသးခုပူၤနီၤ ဒီးလၢတၢ်မုၢ်လၢ်အပူၤမ့ၢ်နီၤ လၢတၢ်ထံၣ်တမှံပူၤ လၢတၢ်မုၢ်လၢ်ပူၤန့ၣ်နီၤ အဝဲသ့ၣ်သၢဂၤအံၤ အခီၣ်ခါသ့ၣ်တဖၣ်န့ၣ် ချ့ဒိၣ်မး ဒီးအခီၣ်ခါသ့ၣ်တဖၣ်အံၤ ဖှံဒိၣ်မးနီၤ. ပှၤအိၣ်ခိးက့ဖိသၢဂၤအံၤ တနီၣ်ဖးဝဲဒၣ်လၢအသဝီအ signboard လၢအလံာ်ကွဲးလိာ်သးတဖျၢၣ်အံၤလၢၤဘၣ်. မုၢ်နၤခီဆၢကတီၢ်တဘၣ်ဟးထီၣ်လၢသဝီချၢဘၣ်န့ၣ်နီၤ အဝဲသ့ၣ်တနီၣ်ကွၢ်လီၤဝဲဒၣ်ဒီးတနီၣ်ဖးဝဲဒၣ်လၢၤဘၣ်. ပှၤယဲၢ်ဂၤအံၤန့ၣ် အဝဲသ့ၣ်လဲၤတၢ်ဒီး တယံာ်တမီၢ်ဘၣ်တီၢ်ပူၤန့ၣ် နုာ်လီၤလၢပှၢ်ပူၤလံနီၤ. တဲဝဲဒၣ်လၢပှၢ်တဖျၢၣ်အပူၤအံၤန့ၣ် ကလံၤတဟဲကလီတဟဲ တၢ်ဘှ့ၣ်တၢ်ဘှီၣ်ညါန့ၣ်နီၤ တၢ်ဖိတၢ်ဃၢ်သ့ၣ်မနုၤဒုးမးတကိးသီၣ်ဘၣ် ထိၣ်ဖိလံၣ်ဖိတကိးသီၣ်နီတမံၤလၢၤဘၣ် တၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်ဘှ့ၣ်ပြံကလးဒီး တၢ်သီၣ်ဟီဒုန့ၣ် သီၣ်ဝဲဒၣ်ထဲ အဝဲသ့ၣ်ကသါသီၣ်ဒီး အဝဲသ့ၣ်ထွဲထီၣ်အခီၣ်ခါတခါဘၣ်တခါ ယီၢ်ဘၣ်သ့ၣ်လၣ်ဃ့သ့ၣ်လၣ်ကွီၤသ့ၣ်တဖၣ်အံၤန့ၣ် သီၣ်ထီၣ်ဝဲဒၣ်လၢ တၢ်ဘှ့ၣ်တၢ်ဘှီၣ်အကျါန့ၣ်လီၤ. အဝဲသ့ၣ်ယဲၢ်ဂၤ လဲၤတၢ်မးမးဖိန့ၣ်လီၤနီၤ. ဖဲန့ၣ်မ့မ့ၢ်လၢပှၤအိၣ်ခိးက့ဖိခံဂၤအံၤ သၢဂၤအံၤဟီဒုန့ၣ် လ့တၢ်လၢအမဲာ်ညါအကပိာ်ကပၤဒီး တၢ်ပျံၤဟဲနုာ်လီၤလၢအဝဲသ့ၣ်အသးပူၤနၤအံၤသ့ၣ်န့ၣ်နီၤ ခီဖျိလၢဒီသကိးအိၣ်ယဲၢ်ဂၤ ပိာ်ခွါယဲၢ်ဂၤညါအဃိသတးဒီး မၤသးကိၢ်ညၣ်ဒံးန့ၣ်လီၤနီၤ. ဖဲလၢအဝဲသ့ၣ်ဟးဆၢကတီၢ်န့ၣ် အဝဲသ့ၣ်လဲၤတၢ်ဆၢကတီၢ်န့ၣ် မ့ၢ်တၢ်နၢအုၣ်ထီၣ်ဟီဧါ, မၤကဒံမၤကဒါမ့ၢ် တၢ်ကအံၣ်ကအိးသီၣ်ဟီဧါနီၤ, သီၣ်ထီၣ်လၢအဝဲသ့ၣ်အလီၢ်ခံတထံၣ် အမဲာ်ညါတထံၣ်ထံၣ် အကပၤတထံၣ်ထံၣ်န့ၣ်လီၤ. မ့မ့ၢ်လၢတၢ်ဒ်ဒီးထိၣ်ညံၣ်ခံဂၤဟီဒုန့ၣ် လီၤဂာ်ကၢ်သိးဒီး ပှၤပျံၤတၢ်တသ့ ပှၤတပျံၤတၢ်နီတမံၤဘၣ်လီၤ. လဲၤတထံၣ်န့ၣ်နီၤ တဃၣ်ကွၢ်လီၤလီၢ်ခံဒီးတတဲသကိးတၢ်နီတထံၣ်ဘၣ်. မ့မ့ၢ်လၢပှၤအိၣ်ခိးက့ဖိသၢဂၤအံၤဟီဒုန့ၣ် ခိၣ်ကဖီနၢ်ကဖီမ့ၢ် စုသူၣ်ခီၣ်သူၣ်ချၢသူၣ်ဟီတဲတဘၣ်ဘၣ်, ဘၣ်လူၤစံၣ်ပိာ်ပၠးဝဲဒၣ် တၢ်ဒ်ဒီးထိၣ်ညံၣ်အခံဘုးဘုးန့ၣ်လီၤ. ဖဲအဝဲသ့ၣ်ယဲၢ်ဂၤအကျါအံၤန့ၣ်နီၤ ပှၤအိၣ်ခိးက့ဒဲဖိ အလီၢ်ခံကတၢၢ်တဂၤမ့ၢ်နီၤ အဟးလၢတၢ်လီၢ်ခံကတၢၢ်တဂၤအံၤန့ၣ် အကၠီဃာ်ဒီးဒၤမံတဖျၢၣ်ယဲၢ် ပှၤလီၢ်ခံကတၢၢ်တဂၤအံၤန့ၣ် မၤသးအပျံၤတၢ်ဒိၣ်တစဲးဖိနၤ. အဝဲဟးလၢတၢ်လီၢ်ခံကတၢၢ်လီၤဒုန့ၣ် အဝဲတူၢ်ဘၣ်ဝဲဒၣ်ဒ်သိးဒီး မ့ၢ်လၢအလီၢ်ခံန့ၣ် တၢ်ဟဲပိာ်အခံတခါခါဟီဧါ, မ့ၢ်အချၢသူၣ်ဟီဧါ, ချၢချံၣ်လီၤဟီဧါ, အဝဲတူၢ်ဘၣ်တၢ်ကါအံၤန့ၣ် တမီၢ်လံဘၣ်, စးထီၣ်လၢအဝဲသ့ၣ်ဟးထီၣ်အခါန့ၣ်လံနီၤ. အဃိသတးဒီးပှၤလၢအဟးလၢတၢ်လီၢ်ခံကတၢၢ်တဂၤအံၤန့ၣ် အဝဲကၠီဒီးဒၤမံလီၤဒု အဝဲဟးလ့ကွၢ်တၢ်လၢကပိာ်ကပၤလီၤဒုန့ၣ် အဝဲကွၢ်လီၤဘၣ်တၢ်လၢ တၢ်လီၢ်ခံတထံၣ်တထံၣ်ယဲၢ်မ့ၢ်နီၤ, လ့ကွၢ်လီၤတၢ်လၢအလီၢ်ခံမ့ၢ် တၢ်ဟးပိာ်အခံတမံၤမံၤဟီဧါ, မကၠီမကးတၢ်လဲၤညါသုကလးမ့ၢ်နီၤလၢအချၢန့ၣ်, ဟါ, မ့ၢ်တၢ်စံၣ်တဲာ်တခါခါဟီဧါယၤဒီး ဖဲန့ၣ်နီၤ ပှၤအိၣ်ခိးက့ဖိအဟးလၢတၢ်လီၢ်ခံကတၢၢ်တဂၤအံၤန့ၣ် အဝဲဃၣ်ကွၢ်လီၤတၢ်လၢအလီၢ်ခံဒီး အဝဲလ့လီၤကွၢ်ဒီးဒၤမံတထံၣ်န့ၣ်နီၤ, တၢ်လၢအထံၣ်ဘၣ်ဝဲဒၣ်သ့ၣ်တဖၣ်န့ၣ် ယပၣ်သ့ၣ်တဖၣ်နၤဧၢနီၤ ဖုခီၣ်သ့ၣ်တဖၣ် ဒီးသုးအတၢ်ကူတၢ်သိးမ့ၢ်နီၤ ဒီးသုး uniform သုးတၢ်ကူတၢ်သိးသ့ၣ်တဖၣ်အံၤနၤအံၤသ့ၣ်န့ၣ် ညါမုၢ်ညါပြဲၤလၢာ်လံ. လီၤဒုန့ၣ်နီၤ ဒီးအဝဲသ့ၣ်ကျိသ့ၣ်နၤသ့ၣ်လီၤဒုန့ၣ် ယပၣ်သ့ၣ်တဖၣ်အံၤန့ၣ်နီၤ တဲဒၣ် ကအိၣ်လၢလွံၢ်ဂၤယဲၢ်ဂၤညါက့ၤ ယပၣ်သ့ၣ်တဖၣ်အံၤန့ၣ် အတၢ်ကွၢ်ထံအီၤဒီး လီၤဂာ်ဒ်သိးဒီး အတၢ်သးဟဲထီၣ် သးပှံၢ်ထီၣ်တခါခါန့ၣ်လီၤနီၤ. ပှၤသဝီဖိလၢအဟးလၢတၢ်လီၢ်ခံကတၢၢ် ပှၤအိၣ်ခိးက့ဖိတဂၤအံၤန့ၣ်နီၤ တုၤလၢအထံၣ်ယပၣ်သုးသ့ၣ်မနုၤသ့ၣ်တဖၣ်အံၤလီၤဒုန့ၣ် ဒီးယပၣ်ဒီးပူၤကွံာ်အနံၣ်တဖၣ်အနံၣ်လံမ့ၢ်နီၤ ဒီးဟဲပၢၢ်ထီၣ်ဒီးလၢအခါအံၤဒီးကလဲၣ် ယပၣ်သုးသ့ၣ်တဖၣ်အံၤ အကဘၣ်ပျံၤန့ၣ်တဲတဂ့ၤနီၤ ထဲအဝဲ လီၤဆီဘၣ်အီၤဘျီ ထဲအတၢ်လီၤကမၢကမၣ်ဘၣ်အီၤန့ၣ် တဲဒၣ် အဝဲ တနီၣ်လဲၤလၢတၢ်မဲာ်ညါလၢၤဘၣ်နီၤ. ဂဲၤဆၢထၢၣ်ဒီးကွၢ်ဘၣ်ဝဲဒၣ် ယပၣ်သုးသ့ၣ်တဖၣ်အံၤလၢ တၢ်လီၤတမျီတၢ်လီၤတိၢ်လီၤဆီအပူၤန့ၣ်လီၤ. ဖဲလၢအဂဲၤဆၢထၢၣ်ကွၢ်အီပီဘၣ် ယပၣ်ဖုခီၣ်သ့ၣ်တဖၣ်အံၤ အဆၢကတီၢ်န့ၣ်နီၤ ယပၣ်အသုးဖုခီၣ်အသုးသ့ၣ်တဖၣ်အံၤန့ၣ် ဖျါထီၣ်ကယီကယီဒီး လီၤမၢ်ဝံၤကယီကယီ မ့ၢ်ဘျီဒုန့ၣ်နီၤ ဟဲဖျါထီၣ်ဒီး လၢအသီတဝီဒီးန့ၣ် ဖျါညါန့ၣ် ဖျါလီၤတံၢ်လီၤဆဲး ဖျါလီၤလဲၤန့ၣ်လီၤ. ကွၢ်ဝဲဒၣ်ဖျါရှဲရှဲမုာ်နီၢ်န့ၣ်လီၤ. ယပၣ်အသုးသ့ၣ်တဖၣ်အံၤ အမဲာ်သၣ်န့ၣ်နီၤ ဘၣ်ကနီၤနီၤန့ၣ် လၢအမဲာ်သၣ်လိၤန့ၣ် တဲဝဲဒၣ် အိၣ်ဝဲဒၣ်ထဲလၢာ်လဲၤလဲၤ တနီၤနီၤဟီဒုန့ၣ် အပျံၤဖျိးထီၣ်လၢတၢ်ချၢ တနီၤနီၤဟီဒုန့ၣ် ဃဲၤညါန့ၣ်နီၤ အိၣ်မးဒီးအဃံဒီးဘ့ၣ်န့ၣ်လီၤ. တနီၤနီၤဟီဒုန့ၣ် တဲဒၣ်လၢအတၢ်ကူတၢ်သိး တၢ်ကူတၢ်သိးအကဆိးန့ၣ်မ့ၢ်နီၤ လၢအသုးတၢ်ကူတၢ်သိးအကဆိးန့ၣ် သွံၣ်သ့ၣ်တဖၣ်ဟဲပြံးထီၣ်ဘျီဒုန့ၣ်နီၤ လၢသွံၣ်သ့ၣ်တဖၣ်အကျါန့ၣ် တဲဒၣ် လၢၢ်သ့ၣ်နၤသ့ၣ်န့ၣ် ဟိးညါန့ၣ် မွၤမွၤမွၤန့ၣ်လီၤနီၤ. ပှၤအိၣ်ခိးက့ဖိတဂၤအံၤ တုၤလၢအထံၣ်ဘၣ်ယပၣ် ယပၣ်အသုးသ့ၣ်တဖၣ်လီၤပျံၤလီၤဖုးကကါအံၤဘျီဒုန့ၣ်နီၤ လၢတၢ်ပျံၤတၢ်ဖုးပူၤ အဝဲဃၣ်ကဒါအံၤ လၢအလီၢ်ခံဒုပာ်မ့ၢ်နီၤ အဝဲကဃ့တၢ်မၤစၢၤလၢအသကိးအိၣ်ယါဒီး တုၤလၢအဝဲဃၣ်ကဒါအံၤသးလၢအလီၢ်ခံဒုကပၤလီၤဒုန့ၣ်နီၤ အဝဲဃၣ်က့ၤသးလၢမဲာ်ညါယါဒီးနီၤ ပကဘၣ်တဲလၢမဲာ်ညါယါဒီး အဝဲဃၣ်က့ၤသးလၢအမဲာ်ညါလီၤဒု အသကိးသ့ၣ်တအိၣ်လၢအကပၤနီတဂၤလၢၤဘၣ်. အတထံၣ်လၢအသကိးနီတဂၤလၢၤဘၣ်. ဘၣ်တဲန့ၣ်နီၤ အသကိးသ့ၣ်လဲၤတလၢအီၤလံယါဒီးနီၤ တၢ်အဝဲဂဲၤဆၢထၢၣ်ကွၢ်အီပီအရီၤ ယပၣ်ဖုခီၣ်တဲပြဲၢ်သ့ၣ်တဖၣ်အံၤဖးယံာ်ညါတမ့ၢ်ဧါနီၤ. ဖဲန့ၣ်နီၤ ပှၤအိၣ်ခိးက့ဖိအိၣ်တီၢ်လၢတၢ်လီၢ်ခံကတၢၢ်တဂၤအံၤန့ၣ် အကစံၣ်အီၤဒီးစံၣ်တန့ၢ်လၢၤဘၣ်. အခီၣ်လ့ၣ်ခိၣ်သ့ၣ် လီၤဖျုဃီဧါမ့ၢ် အခီၣ်လီၤစၢ်ဘျီဒုန့ၣ်နီၤ လၢအသးပူၤန့ၣ် ပှဲၤဝဲဒၣ်ဒီးတၢ်ပျံၤတၢ်ဖုးဘျီဒုန့ၣ် အလီၤဃံၤဝဲဒၣ်ဖဲန့ၣ်တထံၣ်ဃီန့ၣ်လီၤ. လီၤဃံၤဘျီဒုန့ၣ်နီၤ လၢအသးပူၤန့ၣ် အတၢ်မၢန့ၢ်ဆူၣ်အီၤမ့ၢ်နီၤ တၢ်ဟ့ၣ်ဂံၢ်ဟ့ၣ်ဘါအီၤလၢ ဃၣ်ကွၢ်လီၤနလီၢ်ခံ ကွၢ်ကဒီးယပၣ်သုးတဲပြဲၢ်သ့ၣ်တဖၣ်န့ၣ် နီတထံၣ်ဒီး ကွၢ်ဒီးနီတဝီဒီးယါဒီးနီၤ အီၤနၤအံၤသ့ၣ်န့ၣ် ဒ်သိးဒီးအသးဟ့ၣ်ဂံၢ်ဟ့ၣ်ဘါအီၤ ဒ်သိးဒီးတၢ်ဟဲတဲအီၤသီၣ်တၢ်မၢအီၤသီၣ်အသိးန့ၣ်နီၤ အဝဲဃၣ်ကွၢ်လီၤ ဃၣ်ကွၢ်လီၤကဒီးတၢ်လၢအလီၢ်ခံတထံၣ်ကဒီးန့ၣ်လီၤ. တုၤလၢအဃၣ်ကွၢ်လီၤတၢ်လၢအလီၢ်ခံလၢအသီတဝီဒီးဘျီဒုန့ၣ် တဝီညါအံၤန့ၣ် ယပၣ်သုး ယပၣ်သုးတဲပြဲၢ်သ့ၣ်တဖၣ်အံၤ အကၠီစုတယံၤဒီးအီၤ ဒ်သိးဒီးဖဲမုၢ်ကအထံၣ်ဝဲဒၣ်လၢၤဘၣ်နီၤ. တဝီညါအံၤန့ၣ် ယပၣ်အသုးတဲပြဲၢ်သ့ၣ်တဖၣ်အံၤ အတၢ်အိၣ်ဝဲဒၣ်ဖဲအမဲာ်ညါဘူးဘူးဒီး ယပၣ်အသုးတဲပြဲၢ်သ့ၣ်တဖၣ်အံၤန့ၣ်နီၤ တဲဝဲဒၣ် အနီၢ်ထံလီၤနါထံလီၤလီၤဒုန့ၣ် အတၢ်ယိၤဃီၤစုလၢအအိၣ်ဒီး လီၤဂာ်ဒ်သိးဒီး တၢ်ကအဲၣ်ဒိးအီၣ်သံသိအီၤအခါအံၤအခါအံၤဒီးနီၤ ယပၣ်သုးသ့ၣ်တဖၣ်အံၤန့ၣ် ဟဲဃီၤလၢအအိၣ်န့ၣ်လီၤ. ပှၤအိၣ်ခိးက့ဖိ အအိၣ်တီၢ်လၢတၢ်လီၢ်ခံကတၢၢ်တဂၤအံၤန့ၣ်နီၤ လီၢ်ခံကတၢၢ် တုၤလၢ အသ့ၣ်ညါလီၤသးလၢအတန့ၢ်တၢ်မၤစၢၤနီတကၠိၢ်လၢၤဘၣ်ဘျီဒုန့ၣ်နီၤ ဒ်အညီနုၢ် ပှၤတဂၤဂ့ၤတဂၤဂ့ၤ မ့ၢ်လီၤဘၣ်တၢ်ကီတၢ်ခဲ မ့ၢ်ပျံၤမ့ၢ်ဖုးတၢ်န့ၣ် အကိးပသူထီၣ်လီၤတမ့ၢ်ဧါ. အဃိသတးဒီး အီၤနၤအံၤသ့ၣ်န့ၣ်နီၤ ကိးပသူထီၣ်က့ၤဒီးအကလုၢ်လၢလၢကိးဒီးနီၤ ကိးပသူထီၣ်ညါန့ၣ် ဘူးထီၣ်မးလၢအသးနါပှၢ်ကသဲဖးမးန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် တကတၢၢ်ဒံးဝဲဒၣ်ဖဲအံၤဒံးဘၣ်နီၤ. ကအိၣ်ဒံးဝဲဒၣ်အကူးနီၣ်ဂံၢ်ခံအကတၢၢ်န့ၣ်လီၤ. ကူးနီၣ်ဂံၢ်သၢဒုတအိၣ်လၢၤဘၣ်ယၤဒီးနီၤ, ဆၢမုၢ်လၢ်လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကအိၣ်ခိးဒီးဒိကနၣ်ဘၣ်အကူးအကတၢၢ် အကူးနီၣ်ဂံၢ်ခံန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၢ်ဖါတံၢ်ပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိတယုၢ်အံၤ အကူးနီၣ်ဂံၢ်ခံကတၢၢ်န့ၣ်လီၤ. မ့ၢ်နၤလၢအဂ့ၤ, နၤလၢမုာ်.